Welcome to Saw Karen Storybook. ကဲ ဂီၤနံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်တဖၣ် ဒီးတကတီၢ်ညါဒ်န့ၣ် ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ ဒီး Saw Karen Storybook န့ၣ် အဃိန့ၣ်ဒီးတကတီၢ်ညါဒ်န့ၣ် ယဟဲက့ၤဒီးယကတဲပျးန့ၢ်ကဒီးသု ဘၣ်ဃးဒီးလၢအဝဲ သရၣ်ဖးဒိၣ်ဖးခ့ယုၢ် အလံၤခွါ စီၤပိာ်ယီၤမုၣ် စီၤပိာ်ယီၤမုၣ် အကိးန့ၣ်ကဲဝဲဒၣ်လွံၢ်ကိးတကိး အဃိန့ၣ်ဒီးစီၤပိာ်ယီၤမုၣ်အဂ့ၢ်အကျိၤအကိးလွံၢ်ကိးတကိးအံၤန့ၣ် ကမၤဝဲသးဒ်လဲၣ် ပတမၤယံာ်မၤနီၢ်တဲထီတရၣ်လၢၤဘၣ် တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးနီၤ ဒီးပကလဲၤလၢစီၤပိာ်ယီၤမုၣ်အဂ့ၢ်အကျိၤန့ၣ်လီၤ. ပှၤနတၢ်တဲဝဲတဘျီန့ၣ် စီၤပိာ်ယီၤမုၣ်တဂၤ အဝဲဒီးဖါဆွံတဂၤ ဖါထီတဂၤ ဒီးအဖိခွါဖါညၣ်လံၣ်တဂၤဒီးဖါနါနၢတဂၤန့ၣ် အသုသ့ၣ်လွံၢ်ဂၤယဲၢ်ဂၤန့ၣ် ပှၤနတုၤလၢ လဲၤမၤစၢၤဝဲပှၤဒူဖိပှၤသဝီဖိ ဘၣ်ဃးလၢ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဝံတၢ်နါဖံသးပှၢ်လံၤမုၣ်လၢနါတဘ့ၣ်န့ၣ်သု လၢကဲဝဲဘျါဝံဘျါနါတဂၤန့ၣ် လဲၤစ့က့ၤပျီက့ၤဝဲဝံၤတဘျီန့ၣ် အသုသ့ၣ်န့ၣ် ဟဲက့ၤဝဲလၢအဒူသဝီန့ၣ် ဟဲက့ၤဝဲဒုးပှၤတမၤဝဲလၢလံာ်ဘၣ် ဟဲက့ၤဝဲဒၣ်လၢအသုသ့ၣ်ခီၣ်န့ၣ်လီၤ တၢ်ပာ်လီၤဝဲသးန့ၣ် ဟဲက့ၤဝဲမ့ၢ်တုၤလၢ တၢ်လီၢ်တၢ်ကျဲဒ်သိးလၢ ပှၤပှၢ်ယီၢ်ပူၤတဘျီန့ၣ် လၢကဘၣ်ဟဲက့ၤခီဂာ်ဝဲလံာ်ကျိၤန့ၣ် သုသ့ၣ်န့ၣ် ကက့ၤထီၣ်လၢတၢ်လူၤခိၣ်ဘၣ်နၤဧၢ ကက့ၤဃုအီၣ်ဃးအီၣ်တၢ် ကက့ၤခးအီၣ်ဒ်သိးလၢ ထိၣ်ဂံၢ်သ့ၣ် ဆီမံၤသ့ၣ် အဃိန့ၣ်သုသ့ၣ်န့ၣ် တိာ်ပာ်ဝဲကၢ်န့ၣ် ဒီးတဘျီန့ၣ်သုသ့ၣ်န့ၣ် ဟဲက့ၤနၤ ဟဲက့ၤ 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 မ့ၢ်တဲလၢအဖုၣ်န့ၣ် ပှၤတၢ်န့ၣ်ကလီၤဖးဖီဝဲပှၤသဝီကၢ်န့ၣ် နတၢ်ဘၣ်က့ၤခီဂာ်ဝဲပှၢ်ဖိဖဲန့ၣ်တပှၢ်ဒုး ကျဲဒုးအိၣ်မးတဘိက့ၤနၤဧၢ လၢလံာ်ကျိၤအဂီၢ်န့ၣ် တၢ်မ့ၢ်သးန့ၣ် အဝဲမ့ၢ်လဲၤထီၣ်လၢ ထးထးန့ၣ်တပၤဒုးကဲဝဲလၢပှၢ်မုၢ်သီထိပူၤလီၤ. မ့ၢ်ပှၤဒိၣ်အပှၤဆံးအါတတဲဝဲဆံးဘၣ် တပျၢ်န့ၣ်သုသ့ၣ်ကွၢ်ဒီးမဲာ်ယၤခီယၤခီဖဲလဲၣ် တမံၤတမံၤဂ့ၤဖဲလဲၣ်ဖိဒိၣ် ဖိခွါ ပထီၣ်လၢထးတပၤယၤ သ့ၣ်ညါနၤ ထီၣ်တထီၣ်ယၤ ဝံၤဘျီန့ၣ်သုသ့ၣ်သၢဂၤလွံၢ်ဂၤလွံၢ်ဂၤယဲၢ်ဂၤန့ၣ် ထီၣ်ဝဲလၢထးခီတပၤန့ၣ် ပှၤက့ၤထီၣ်တထံၣ်န့ၣ်တဲတသ့လၢၤဘၣ် မ့ၢ်ဘၣ်ဃးလၢလံာ်လူၢ်နိၣ်ဃဲ ပှၤဘၣ်ဃးလၢဆၣ်ဖိကီၢ်ဖိလၢအဆံးတကလုာ်ထိၣ်ဂံၢ်ဆီမံၤန့ၣ် အသုသ့ၣ်က့ၤခးအီၣ်ဝဲန့ၣ် ပှၤန့ၣ်ဖးညါက့ၤနၤ တဂၤဒုးတထၢက့ၤလီၤ. ဒီးပမ့ၢ်ဘၣ်တဲလၢအဖုၣ်န့ၣ် အသုသ့ၣ်န့ၣ် အက့ၤဝဲတုၤလၢအဒူသဝီန့ၣ် က့ၤဝဲတုၤလၢအဒူသဝီလီၤဒုး ပှၤနာ်က့ၤ ဖံးအီၣ်မၤအီၣ်ဝဲအဆၣ်အိၣ်ဝဲဒ်လၢညါပူၤကွံာ်အသိးန့ၣ် တၢ်မ့ၢ်သးမ့မ့ၢ်တၢ်တဲဝဲလၢစီၤပိာ်ယီၤမုၣ်တဂၤန့ၣ် အဝဲက့ၤကွၢ်ထွဲဝဲဒၣ်အဖံသးပှၢ်တဂၤန့ၣ် ပှၤကွၢ်ထွဲအဖံန့ၣ် နကွၢ်ဝဲလၢတၢ်သူၣ်တုၤလီၤသးတုၤလီၤအပူၤလီၤ. တနံၤဝံၤတနံၤ တသီဝံၤတသီနၤ ပှၤတယံာ်တမီၢ်ဘၣ်လီၤဒုး နစီၤပိာ်ယီၤမုၣ်အဖံဖးဒိၣ်န့ၣ် ပှၤနၤ အဝဲပျးထီၣ်လၢကစၢၢ်လူၢ်ချၢတပၤန့ၣ် သးသမူဒုးဟးထီၣ်နၤ ဒီးသးသမူန့ၣ်ဟးထီၣ်န့ၣ် နတၢ်တဲဝဲပှၤစီၤပိာ်ယီၤမုၣ်ဒုးအိၣ်တ့ၢ်လၢတၢ်လီၢ်ခံဒုး သးဘၣ်ဒိတစဲးဖိတမှဲဖိဒုးသးဘၣ်ဒိက့ၤ တၢ်မ့ၢ်သးဒီးနီၤ တၢ်လၢပှၤသူၣ်ပှၢ်သးပှၢ်လီၤဒုး ပဘၣ်သံကိးဂၤလီၤ တနီၤဘၣ်သံလၢညါဘီဒံးဒီး အဃိန့ၣ်ဒီး စီၤပိာ်ယီၤမုၣ်န့ၣ် ဘၣ်တနံၤတခီန့ၣ် အဝဲတဲသကိးတၢ်ဒီး အမုၢ်ဂၤနၤဧၢ, တဲသကိးဒီးအမုၢ်ဂၤဒီးဖါတံၢ်န့ၣ် အဝဲတဲဝဲဘၣ်ဃးလၢဖါနါနၢ ပကတဲလဲၣ် ဖါနါနၢအမိၢ်အပၢ်န့ၣ်သု, အဝဲဖါထီၣ်ဒီးနီၢ်န့ၣ်, အဖါထီၣ်ဒီးအမါန့ၣ်, ပှၤတဲသကိးဒီးယၤခီ ယၤခီ ယၤခီဒၣ် တဲအပှၤနမုၢ်ဂၤဖါတံၢ်ဧၢ, အဃိန့ၣ်တမံၤဂ့ၤတမံၤဂ့ၤဒ်န့ၣ် နသးဆိကမိၣ်ဒုးပှၤ နသးဒုးအိၣ်လၢသဝီပူၤဖဲဒုးအိၣ်မုာ်နၤ, ဘၣ်ဆၣ်သနာ်က့သးဆိကမိၣ်ဒုးပှၤသးအိၣ်အစ့ၣ်တပံးဘၣ်နၤ တၢ်တတီၤအံၤန့ၣ် အတဲအီၤဒီးဖိဒိၣ်နအိၣ်အစ့ၣ်တပံးဒီးဘၣ်လဲၣ်နၤ ပဟံၣ်ဖိဃီဖိစှၤကိာ်ဖိဒီးဟံၣ်ဖးဒိၣ်ညါဒီး, ဟံၣ်ဖိဃီဖိစှၤန့ၣ်မ့ၢ်နတမ့ၢ်လၢတၢ်ဂ့ၢ်တကျါန့ၣ်ဘၣ်, နသးဆိကမိၣ်တမံၤဂ့ၤတမံၤဂ့ၤအံၤ, နသးဟးဒီးလၢတူၢ်ဒူပူၤတဝီပူၤမုၢ်ဆူၣ်မုၢ်ဆါခီန့ၣ်, သးလဲၤတိလၢလၢ်လၢ်န့ၣ်တပၤန့ၣ်, အဃိန့ၣ်ဒီးပှၤအိၣ်ဒီးကလီဖးလဲၢ်ဖဲန့ၣ်တဘ့ၣ်နၤဧၢ, ပှၤကလီဖးလဲၢ်ဖဲန့ၣ်တဘ့ၣ်န့ၣ် လၢအနၢ်တကးထံန့ၣ်အိၣ်ဒီးထံဖိကျိဖိဖဲန့ၣ်တဘိ, အဃိန့ၣ်တမံၤဂ့ၤတမံၤဂ့ၤ သးဆိကမိၣ်သးကလဲၤအိၣ်လီၤလၢတဝီနၢ်ပၤထံးလၢန့ၣ်တပၤထံး, သးကလဲၤတဲထီၣ်ပၠးသးဒၢးသးလီၢ်ဖဲန့ၣ်ထံးနၤ, နသုဆိကမိၣ်ဆိကမးဒ်လဲၣ် မ့ၢ်နသုမၤစၢၤသးကမုာ်ယၤနၤ မုၢ်ဂၤဖါတံၢ် အဝဲဖါထီန့ၣ်တဲဒၣ်ယၤခီ ဆိကမိၣ်ဒၣ်ယၤခီယၤခီ နၢ်ဟူတၢ်လီၢ်တကွဲးန့ၣ် နၢ်ဟူက့ၤနၤလၢညါန့ၣ် ဖုဖးဒိၣ်န့ၣ်အိၣ်ဝဲဖဲန့ၣ်နၤ, ဘၣ်ဒီးတၢ်န့ၣ် ကဘၣ်လၢဖးခ့ယုၢ်လၢညါအိၣ်ဝဲဖဲန့ၣ်သုနီၤ, လါအိၣ်ဒံးဒီးလံၤခွါဖးလၢာ်ခါန့ၣ် တဘျီန့ၣ် အဝဲဆိကမိၣ်ဒီး ယၤခီ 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 အါ ဒီးတမံၤဂ့ၤတမံၤဂ့ၤဒီးဖုလံၤ, ဖုလံၤဝဲလဲၣ် တမံၤဂ့ၤတမံၤဂ့ၤဒီးဖိဒိၣ်, နမ့ၢ်မိၣ်သးပယီၤတၢ်လီၢ်တၢ်ကျဲ မၢပှၤတ့ဒီးနၤဟံၣ်တ့ကနၤဃီကန့ၣ်ဒီး နလဲၤတၢၣ်ပီၣ်တၢၣ်ပီတဲသကိးတၢ်ဒီးဖုဖးဒိၣ်သု, နလဲၤတဲသကိးတၢ်ဒီးဖုဖးဒိၣ်တဂၤန့ၣ် အဝဲ ဖးလၢာ်န့ၣ်ဒီး ဖုလၢာ်န့ၣ်သု နလဲၤတဲသကိးဒီးန့ၣ် မ့ၢ်နလဲၤကးပှၤလၢအီၤန့ၣ် မ့ၢ်ကဟ့ၣ်ကူၣ်ဟ့ၣ်ဖးနၤဒ်လဲၣ်. တၢ်တနံၤန့ၣ် စီၤပိာ်ယီၢ်မုၢ်ဒီးအဝဲစံၣ်လီၤလဲၤ, လဲၤဝဲလၢအဖုအိၣ်တၢ်, အဝဲဒၣ်ဘၣ်ကိးက့ၤလၢဖုလီၤ. တဘျီညါအနီၢ်ကီၢ်န့ၣ် အဝဲဖးလၢာ်န့ၣ် တပှၢ်ဒံးတပှၢ်တနံၤညါကံဘၣ်နၤ ကဘၣ်ဖဲပှၤ 60 70 ဖဲန့ၣ် တၢ်မဲာ်သးပှၢ်ပှၤဖးန့ၣ် တၢ်ဆူးတၢ်ဆါအီၣ်နၤဧၢ, ဆိက့မံနီၤအါလၢန့ၣ် နီၢ်ဒီးဖံးတၢ်မၤတၢ်ဆူၣ်နၤ ပှၤကသံၣ်ကသီသ့ၣ်တဖၣ်န့ၣ် တၢ်တဲဝဲအတၢ်ဂ့ၤတဘျီဖိယံာ်လီၤနၤဧၢ. အဃိန့ၣ်ဒီးတကျါန့ၣ် အဝဲဆူၣ်ဖဲန့ၣ်ညါဆါညါဘီၣ်ခါလီၤ တၢ်လၢကသံၣ်ကသီတရၢန့ၣ် တဘျီန့ၣ် ပမ့ၢ်တဲလၢဖုန့ၣ် အဝဲလဲၤဟးအိၣ်ကိးဝဲဒၣ်ဖုလၢာ်န့ၣ်သု, လဲၤတဲသကိးဒီးယၤခီ, ယၤခီ ယၤခီ, ယၤခီနၤ တဘျီန့ၣ်တဲ, တဲလီၤဒုးဖုလၢာ်တဲအီၤ နသ့လီၤမုၢ် တၢ်လံၤဖိ, ဒီးတဘၣ်နီတမံၤဘၣ် ဖုတဲတၢ်လီၢ်တၢ်ကျဲတရၢန့ၣ် လၢညါန့ၣ်ကဲဝဲဖုတၢ်, သးဖုန့ၣ်တၢ်လီၢ်တၢ်ကျဲအံၤလီၤ ဖုဖးဒိၣ်န့ၣ်တၢ်လီၢ်တၢ်ကျဲလီၤ တၢ်လီၢ်တကွဲၤတကွီၤန့ၣ်, တၢ်မ့ၢ်သးဟ့ၣ်လီၤက့ၤပှၤဒူဖိပှၤတဝီဖိဒီး ပှၤလဲၤဖံးအီၣ်မၤအီၣ်လီၤ. မ့ၢ်မိၣ်သးလဲၤတ့နဒၢးနလီၢ်တကျဲဖဲန့ၣ်ဒီး, လဲၤတဲသကိးဒီးနဖါတံၢ်ဖးဆွံဒီး မၤစၢၤနၤသ့လီၤ အဝဲကဲတဝီသးပှၢ်ဒီး, အၢဒီး ဆဲးခိၣ်နီၢ်နီၢ်ဖုနီၢ်မ့ၢ်ယဲ, အဝဲက့ၤဝဲလၢဖးလၢာ်အီၤန့ၣ် အဝဲက့ၤလၢဖးလၢာ်ဝဲလဲၤက့ၤဝဲလၢဖးဆွံအီၤန့ၣ် လၢတဝီသးပှၢ်န့ၣ်, က့ၤတဲသကိးဒၣ်နံၤနူၤ နံၤနူၤနံၤနူၤလီၤန့ၣ်, ဖးလၢာ်ဒီး ဖးဆွံဒီးကွၢ်ဝဲ, သးဖိဒိၣ်ခွါတဂၤဒုး ပှၤဖိသၣ်ခွါ တဲလၢကၠီပှၢ်ပတီၢ်လံ, တၢ်အဃိန့ၣ်ဒီး ဘၣ်ဒီးတၢ်ဘၣ်အီၤတမုာ်တယုၢ်ယံၤဘၣ်လၢပှၤ, အဃိန့ၣ်ဒီး မၤသ့လီၤမုၢ်ဖိဒိၣ် တမံၤဂ့ၤတမံၤဂ့ၤဒီးကဲ, လၢဂီၤဘၣ်, တၢ်ကတဲကျၢၤပှၤဒူဖိတဝီဖိ, အၢဒီး နကနၣ်တဘျီန့ၣ်ပှၤ, လၢဂီၤကဒီးတဂီၤန့ၣ် ပှၤတဲလီၤပျါန့ၣ် ပှၤဒူဖိပှၤတဝီဖိလီၤန့ၣ်, သ့ဝဲသု, ပှၤလဲၤတိစၢၤမၤစၢၤဝဲဒၣ် ဖးဆွံလံ, လၢတဝီသးပှၢ်ကလဲၤတ့နၢ်ဖိဒိၣ်ခွါဒၢတဖျၢၣ်န့ၣ်, လၢတဝီနၢ်ဖးထံးန့ၣ် တၢ်တဲဝဲပှၤ တဝီနၢ်ဖးထံးနာ်က့ ဘၣ်ခီဂာ်ဝဲ ကျီဖဲန့ၣ်တဘ့ၣ်ယ့ ကျီတဘ့ၣ်န့ၣ် မ့ၢ်ပှၤသူၣ်ဘုခ့ဧါ, ပှၤသူၣ်တၢ်ဒီတၢ်လၣ်မျိုးစုံညါက့ ပှၤလဲၤတ့ထီၣ်ဝဲဒၢးလၢ ထံဖိကျိကၢၢ်ခိၣ် ထံဖိကျိနၢ်ဖးထံကျီချၢဃံလၢဘၣ်ခီတပၤန့ၣ် ဘူးထီၣ်ဘူးလီၤလၢပှၢ်ပူၤတပၤန့ၣ်, လဲၤတ့ဒီးတ့, တ့ဒီးတ့န့ၣ် တနံၤဝံၤတနံၤ, တသီဝံၤတသီနၤ ပှၤဒူဖိတဝီဖိအဂၤအါနၤဧၢ, အဃိန့ၣ်ဒီးပှၤထိၣ်ဃူထိၣ်ဖိးလီၤပှၤသးန့ၣ်, ဒၢးဖိတဖျၢၣ်လၢပှၤနီၢ်တဂၤအဂီၢ် ပှၤအိၣ်ဒ်သရိာ်မး ယဲၢ်ဂၤဃုဂၤဃုဂၤနွံဂၤက့ၤသု တၢ်မ့ၢ်သးတဂၤအဂီၢ်လီၤ ဒွးဝဲတၢ်တ့ဝဲလၢဒိၣ်ဒိၣ် လၢဘၣ်ဂီၢ်ဘၣ်ဒွးက့ၤမး တဘျီန့ၣ် သုသ့ၣ်န့ၣ် ထိၣ်ဃူထိၣ်ဖိးလိာ်သးန့ၣ် တ့ဝဲဒၢးတဖျၢၣ်န့ၣ် တနွံန့ၣ်, နွံသီန့ၣ်, နွံသီန့ၣ် ဒၢးတဖျၢၣ်န့ၣ် ကဲထီၣ်ဖရူၣ်, ဒီးခိၣ်ဒုးဟီကပူၤဟီကပၤဟီ, ကယဲၢ်မ့ၢ်တၢ်လၢလိၣ်န့ၣ် ဒၢးတဖျၢၣ်တ့ဝဲဝံၤလၢပျၢ်ယၤ, တုၤလၢတ့ဒၢးဝံၤတဘျီဒ်န့ၣ်, ပှၤ အဝဲ အပိာ်ယီၢ်မုၢ်တကွၢ်ဝဲ, အံၤပှၤမုၢ်ဂၤဖးဒံးသ့ၣ်ဧၢ, နသုတ့န့ၢ်သးဒၢးဒုး ပှၤသုစုလီၤခီၣ်လီၤဂ့ၤမး တၢ်မ့ၢ်သးမ့မ့ၢ်လၢစီၤပိာ်ယီၢ်မုၢ်န့ၣ် တၢ်တဲဝဲဒ်သိးလၢကျိၣ်ဖိစ့ဖိလၢအကဟ့ၣ်ဝဲဒၣ်ပှၤ ပှၤတကျါန့ၣ် လၢပှၤဒူဖိတဝီဖိလၢတၢ်ဘူးတၢ်လဲန့ၣ်, အဝဲအတၢ်တအိၣ်ဘၣ်. တၢ်မ့ၢ်သးန့ၣ် ဖါတံၢ်န့ၣ် ဟ့ၣ်လီၤခဲလၢာ်လီၤ, တမ့ၢ်မၢခီလီၤက့ၤဘၣ်, ဟ့ၣ်လီၤ. တၢ်လၢကျိၣ်ဖိစ့ဖိဖဲန့ၣ် ကဘၣ်ဒီးကျိၣ်ဖိစ့ဖိခံကိးဂၤသု တမ့ၢ်တၢ်ဂ့ၢ်နီၢ်ကီၢ်ဒီး, ဟ့ၣ်လီၤဝဲဒၣ်စုဘူးခီၣ်လဲန့ၣ်, ပှၤဒူဖိတဝီဖိဒီးသူၣ်ခုသးခုက့ၤလီၤ, တၢ်တမ့ၢ်မၤ ခီလီၤလီၤမၤ free ဒၣ် မၤတန့ၢ်ဘၣ်တၢ်ဘူးတၢ်လဲယါန့ၣ် တဘျီန့ၣ်အိၣ်ဝဲဖဲန့ၣ်တယံာ်တမီၢ်ဒီး စီၤပိာ်ယီၢ်မုၢ်န့ၣ် အဝဲဝံထီၣ်ဝဲအထၢၣ်အမီၢ်အလီၢ်အကျဲန့ၣ်, အဝဲက့ၤဝဲလၢဒၢးန့ၣ် ပှၤတ့န့ၢ်အီၤဒၢးဝံၤလီၤဒီး ပှၤက့ၤထီၣ်လၢဒၢးန့ၣ် တၢ်တဲဝဲစီၤပိာ်ယီၢ်မုၢ်ကွၢ်, ပှၤတ့န့ၢ်အီၤဒၢးဒ်န့ၣ်, ပှၤခူၣ်ဟံၣ်ထူၣ်ဒိၣ်မးနၤဧၢ, ဒၢးတဖျၢၣ်ဒ်တဃံးဒံးဖိ, အခီၣ်ထံးန့ၣ်အိၣ်ဒီးသ့ၣ်ဖိဖဲန့ၣ်ခံခိၣ်သၢခိၣ်လၢဘၣ်တဖီၣ်ဟုခံဖီၣ်ဟုန့ၣ်, တဘျီန့ၣ်ပှၤစီၤပိာ်ယီၢ်မုၢ်န့ၣ်, မုၢ်ဆါခီမုၢ်ဆါခီန့ၣ် ပှၤဖးန့ၣ်တကဲဝဲကၢၣ်ဝဲကျူဘၣ်နၤဧၢ, ခးချံထီၣ်ထဲကူလၢဘၣ်ဘၣ်န့ၣ် ဖးပျဲၢ်စံးလီၤန့ၣ်, နလဲၤကျီဝဲသ့ၣ်မုၢ်ဒ့ဝၣ်မုၢ်ဒ့လံနၤဧၢ, ပှၤလဲၤကျီဝဲသ့ၣ်မုၢ်ဒ့န့ၣ်, နဟဲက့ၤတြံၤထီၣ်ဝဲတကဆူ တကဆူ တကဆူနၤဧၢ, အဝဲတြံၤထီၣ်တြံၤထီၣ် တြံၤထီၣ်တြံၤထီၣ် ပှၤတၢ်တဲဝဲဒၢးတဖျၢၣ်န့ၣ် ဒၢးဖးဒိၣ်ဖိညါက့ၤ မ့ၢ်ဘၣ်လၢပှၤဟံၣ်ဖိဃီဖိ တဒၢးအဂီၢ်ဒုး ပှၤကူညါက့ၤနၤ ကဘၣ်ပှၤဃုဂၤနွံဂၤန့ၣ် အဒၢးဖးလၢ်န့ၣ် ဖးလဲၢ်ညါ, တဘျီန့ၣ် ဖးပျဲၢ်တြံၤလီၤမးသ့ၣ်မုၢ်ဃိးဝါန့ၣ်, ကတံၢ်ခရါယၤတဲဝဲ ဒၢးဖးလၢ်ဒုးသ့ၣ်မုၢ်ဃိးဝါလဲၤလဲၤ, ဟိက့ၤလီၤတကဲးနမှဲလီၤ. တဘျီန့ၣ် စီၤပိာ်ယီၢ်မုၢ်န့ၣ်န့ၣ် တနီၤ ပှၤ တုၤလၢပကတဲလဲၣ် ပှၤတ့န့ၢ်အီၤဒီးလီၢ်ကျဲ အဝဲကတဲာ်ကတီၤဒီးဝဲတၢ်ဝံၤတဘျီန့ၣ် ဟးဝဲဟးတူၢ်ငါက့ၤနၤဧၢ ပှၤဖးန့ၣ်ပှၤ တမ့ၢ်မၤခီလီၤတၢ်ဘၣ်. တဝီတဖျၢၣ်ဒီး ပှၤတဝီဖးဒိၣ်ဖိညါက့ၤနၤဧၢ, တၢ်တဝီတမီၢ်လံဒီး အဃိန့ၣ်ဒီး ပှၤအဝဲဟးတူၢ်ငါတၢ်န့ၣ် တဲဝဲဒၣ်ဒ်သိးလၢ ပှၤကဒုးအီၤဘုဘ့ၣ်ခးသးန့ၣ် ဒ်သိးတဘိဧါ တထၢဧါ တနး တတလီၤဧါ တတလီၤဧါ တတဖီဧါ တတဖီဧါယါန့ၣ်သ့ အဝဲဟးဝံၤန့ၢ်ပှၤသ့ၣ်မုၣ်ဃိးဝါ ဟးကျီၢ်နီၣ်ဖျါမံၤ ပှၤတၢ်လၢမၤဝဲသ့န့ၣ် မၤဝဲက့ၤလီၤနၤဧၢ. တဘျီန့ၣ်န့ၣ် ပှၤစီၤပိာ်ယွၤမုၣ်တၢ် အဝဲတအိၣ်ဒီးဖိတအိၣ်ဒီးမါက့ၤဘၣ်. အဝဲတနံၤဝံၤတနံၤ တသီဝံၤတသီနၤ ပှၤတၢ်ဆၢကတီၢ်လဲၤတရံးသးတလါဝံၤတလါ တလါဝံၤတလါ ပှၤထီၣ်ဘးဖဲန့ၣ်တဘျုးလါညါနၤ. အဃိန့ၣ်ဒီး မ့မ့ၢ်လၢစီၤပိာ်ယွၤမုၣ်အဂီၢ်ဒီး ဘုဘ့ၣ်ခးသးဒီး ပှၤဟးတူၢ်ငါဘၣ်ဒ်န့ၣ် ဖးညါက့ၤ တဂၤဂီၢ်ဒီးအီၣ်ဝဲကတူၢ်တဘျုးနံၣ်ညါ. တဘျီန့ၣ် အဝဲအိၣ်ဘှံးအိၣ်သါ အိၣ်ဘှံးအိၣ်သါန့ၣ် ပှၤအဝဲတၢ်န့ၣ်ပာ်ချုးသးက့ၤ နစီၤပိာ်ယွၤမုၣ်န့ၣ် အဝဲပာ်ချုးသးလီၤဒ်န့ၣ် နဆိကမိၣ်လၢသးပူၤ သးဒ်တၢ်ဖံးတၢ်မၤဒ်တမ့ၢ်လၢပှၤဘၣ်ဖဲးအီၣ်ခုးဖဲးအီၣ်သံၣ်ဖိဘၣ်. အဃိန့ၣ် တမံၤဂ့ၤတမံၤဂ့ၤဒ်သးကဘၣ်ဟးဒီးကွၢ်လၢ ခူပူၤပှၢ်ပူၤထံးဧါသၢ သးကဘၣ်ဟးလိာ်ကွဲဒီးကွၢ်ထံး ဟးစှၤကွၢ်မ့ၢ်တၢ်ခိၣ်တၢ်ဃၢၤဖဲမ့ၢ် ဘၣ်ဃးလၢသ့ၣ်ဂံၢ်ဝၣ်ဂံၢ် တစဲးဖိတမှဲးဖိ တၢ်လၢလီၣ်ဖျဲၣ်လီၤဟိသၢ ပှၤကလဲၤဝဲတဂၤန့ၣ် လဲၤဝဲတမုာ်ဒီးက့ၤဘၣ် နဆိကမိၣ်ဧါ. ကလဲၤကိးဒ်လၢသးကၠီခံဂၤဒံး အဝဲတဝီတဖျၢၣ်မၤသးဒိၣ်ဒီးဘၣ်ဖဲအဃိန့ၣ်ဒီး အဃုအီၣ်ဃုအီတၢ်ညီနုၢ်ကဲ အပှၤပာ်ပိာ်ပာ်ပိာ် ကလဲၤကိးညါသ့ၣ်ခံဂၤန့ၣ်န့ၣ် တဘျီန့ၣ်အဝဲဟဲ အဝဲဟဲဟဲတုၤလီၤဒ်ကိးဝဲတံ ဝဲတံဆှံတံထီၣ် အိၣ်ဧါ အိၣ်မုၢ် မတဂၤလီၤ ယၤလီၤပိာ်ယွၤမုၣ် ပိာ်ယွၤမုၣ် ဖိဒိၣ်ဟဲထီၣ်လၢဒၢးပူၤလံသၢ တဘျီန့ၣ်ပှၤဝဲလဲၤထီၣ်လၢဖးဆှံဒၢးန့ၣ် လဲၤထီၣ်ဝဲတုၤလၢဖးဆှံဒၢးလီၤဒ်န့ၣ် ကွၢ်လၢ အတၢ်အိၣ်ဒီးဒံးဒီးဖိဒီးဖိမိၢ်ဒီးဖိဘၣ်ရၢတဲသကိးနၤ တဘျီန့ၣ်ပှၤစီၤပိာ်ယွၤမုၣ်န့ၣ် လဲၤထီၣ်တုၤလီၤဒ်န့ၣ် နတဖျိးဒီးဖိဒိၣ် ဒီးနက့ၢ်အိၣ်လၢတဘျီဒ်မၤသးစ့ပံး ယၤတၢ်ဘှံးတၢ်ဘှီးကဲနၤနီၤ တၢ်တဘူၣ်ဒီးတဝီတဘူၣ်ဒီးပှၤဟံၣ်ပှၤဃီလီၤဒုး တၢ်အစ့ပံးတၢ်မီတကဲမုၢ် တၢ်ဘှံးတၢ်ဘှီးဒုးဘှံးနၤ တၢ်မ့ၢ်သးပှၤယဲၢ်နမ့ၢ်ဘၣ်တံ ယကအဲၣ်ဒိးတဲသကိးတၢ်ဒီး ဖးညၣ်လံာ်ဒီးဖးနါနၢတစဲးဖိနၤ ဆိကမိၣ်ဒီးလၢနီၢ်ခဲဂီၤဒုး ယကလဲၤဃုအီၣ်ဃာ်တၢ်လၢခူပူၤပှၢ်ပူၤဒ်နၤ မ့ၢ်အဆိကမိၣ်ဆိကမးဝဲဒ်လဲၣ် မ့ၢ်အလဲၤပျၢ်သးခံမုၢ်ယဲၢ်နၤ ဖးဆှံဖးကၠီကွၢ်လၢပၢ်မဲာ်နၤ ကွၢ်ပၢ်မဲာ်နၤဒ်ဒီးပၢ်တဲအီၤ လဲၤသု လဲၤသ့လီၤဖိခွါ တဘၣ်တနီတမံၤဘၣ် နမ့ၢ်သးန့ၣ် နမ့ၢ်ဘၣ်ဃးလၢပှၢ်တဘ့ၣ်န့ၣ် တဘၣ်လဲၤတဂ့ၤအီၤဖိခွါ စီၤပိာ်ယွၤမုၣ်ဝဲဒၣ်အိၣ်လၢအသးပူၤဃဲ တကးထံကးရီဝဲက့ၤဘၣ် တကးကမူးကးကမၣ်က့ၤဘၣ် ပှၢ်န့ၣ်ဖဲလဲၣ်ဘ့ၣ်ဖဲလဲၣ်ဘ့ၣ်တသ့ၣ်ညါဝဲက့ၤဘၣ် တကးဃုဝဲက့ၤဘၣ် တဘျီဘျီန့ၣ် အဝဲမ့ၢ်တဲလၢဖုၣ်န့ၣ် နသုသ့ၣ်န့ၣ်စံးလီၤတဲသကိးဒီးတချၢဃံန့ၣ် တဲသကိးဒီးတချၢဃံလၢန့ၣ် ပှၢ်ဖး အဝဲ ဖးနါနၢဒီး ဖးညၣ်လံာ်တဲအီၤဖဲလဲၣ်ဖုၣ်ဒ့ ပှၢ်နတၢ်အံၤကၠီဒဲး ဟဲကွဲဝဲလၢပှၢ်ပူၤမ့ၢ်နကလဲၤယဝဲပှၢ်ဖဲလဲၣ်ဘ့ၣ်လီၤ လဲၤကၠီနသုပှၢ်ဘၣ်ဝဲလဲၣ် လၢနသုဟီ အကွဲနသုဒ်သိးနသုကဟးဆၢသးဂီၢ်မး ကန့ၣ်အပုၢ်ဒ့ ဝဲတကဲ မ့ၢ်ကဲန့ၣ်လၢဂီၤဒ်ပကဖျီၣ်လၢဂီၤလီၤနီၤ ကတဲာ်ကတီၤတၢ်သးအီၤ နနအိၣ်ဘူးလၢပှၢ်ကတီၤထံးန့ၣ် ပကလဲၤအိၣ်နၤမ့ၢ်ဂီၤလီၤ စီၤပိာ်ယွၤမုၣ်တဲဒၣ်ဝံၤဒီး ဟဲက့ၤကတဲာ်ကတီၤဒီးဝဲကျိချံပှာ်သးက့ၤ ကျိချံပှာ်သးတရၢန့ၣ် အဝဲမၤဝဲလၢတၢ်အူတၢ်ပီဆူၣ်လဲၤလဲၤလီၤ ဒွးဝဲဒၣ် ကဟးပိာ်အကၠီဖဲန့ၣ်ခံဂၤနၤခံလီၤမး အဘျီန့ၣ် မ့မ့ၢ်လၢဖးဆှံဖးထီ ဖးဆှံဖးထီဝဲလဲၣ် ဖးညၣ်လံာ်ဒီးဖးနါနၢန့ၣ် ပှၢ်သုသ့ၣ်န့ၣ် ကတဲာ်ကတီၤဒီးဝဲကျိချံပှာ်သးထၢၣ်ဖိမီၣ်ဖိဝံၤန့ၣ် တုၤလၢမုၢ်ဆ့ၣ်ထီၣ်တဂီၤန့ၣ် ပမ့ၢ်တဲလၢဖုၣ်န့ၣ် မၤမၤအီၣ်ဘီဘီမ့ၢ်ထံဝံၤဒီး အဝဲလဲၤပိာ်ကၠိဝဲဒၣ်ပုၢ်ဒ့ခွါ ဖးပိာ်ယွၤမုၣ်န့ၣ် တုၤလၢဟဲပိာ်ကၠိဝဲတုၤတဘျီဘျီန့ၣ်ဒီး ဝဲ နကနၣ်တိကိးလီၤဝဲသးသၢဂၤန့ၣ် ဝဲဘျီန့ၣ်တဲလီၤသးဘၣ်ဒၣ်ဘၣ်နၤအါ ဖုဒ့ တမံၤဂ့ၤတမံၤဂ့ၤန့ၣ် ကၠီကလဲၤထီၣ်ကနၤလၢ ထါတပၤလၢထံခံတပၤနၤဧၢ ဝဲဘျီန့ၣ် အဝဲလဲၤထီၣ်ပိာ်ဝဲထံဖိကျိတဘိန့ၣ် လဲၤထီၣ်လဲၤထီၣ်တုၤလၢထံဖိကျိကွၢ်ခံလီၤန့ၣ် ပှၤဟးဃုအီၣ်ဃာ်ဒၣ်လံ ပှၤလဲၤဝံဒီးဘုဘ့ၣ်ခးသးက့ၤနၤဧၢ တၢ်တဲဝဲလဲၤဝံဝဲန့ၣ် တၢ်ကဘၣ်သၢသီလွံၢ်သီဂီၢ်ညါက့ၤ လဲၤဝဲတုၤလၢထံခံတဘျီန့ၣ် အဃုအီၣ်ဃာ်ဒၣ်လံ ခးဝဲထိၣ်ဖိလံၣ်ဖိ ယုၢ်ဖိဃဲဖိ ပှၤခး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 န့ၣ် တုၤလၢမုၢ်ဘၣ်လီၤဒ်န့ၣ် အသုသ့ၣ်ဒ်မ့ၢ်အိၣ်ထံအိၣ်လံ ဖီၣ်ပာ်ဝဲဝံၤလံမး ဘိးပာ်ဝဲလံထံလၢဒၢးန့ၣ် ဝဲတၢ်မ့ၢ်သးလၢဟါလီၤခီဂီၤဒုးကဲ ပုၢ်ဒ့ လဲၤ တမံၤဂ့ၤတမံၤဂ့ၤ ပကပူၤကဲလီၤမုၢ် ပကဃိယုၢ်ဖိဃဲဖိ ထိၣ်ဖိလံၣ်ဖိသ့ၣ်တဖၣ် ပကဖီၣ်ဖဲလီၤ တဘျီန့ၣ်သုသ့ၣ်န့ၣ် ပှၤမၤအီၣ်မၤအီမ့ၤလံ နဘၣ်ဒီးတၢ်တဲဝဲစီၤပိာ်ယွၤမုၣ်န့ၣ် တဒုးတၢ်သးသမူက့ၤဘၣ် ပှၤဖးန့ၣ်ဝဲအီၣ်ဝဲလီၤ တၢ်မ့ၢ်သးလၢတခးဝဲဘၣ် ဝံၤဘျီန့ၣ် နတုၤလၢ အီၣ်သကိးအီသကိးဖီၣ်တ့ၢ်အီၣ်တၢ်ဝံၤ အီၣ်သကိးအီသကိးမ့ၢ်တဘျီန့ၣ် ပှၤဆ့ၣ်နီၤခဲမ့ၢ်တဂၤ တဂၤနၤ ဘျီဘျီဒ်မ့မ့ၢ်လၢဖးညၣ်လံၣ်န့ၣ် အတၢ်ကးအီၤဒၣ်ဖျဲးဖဲန့ၣ်ဖုဒ့ဖိယီၤမုၣ်, ယွၤပှၤတမံၤဂ့ၤတမံၤဂ့ၤဒီး မ့ၢ်နဟးဃုအီၣ်ဃုအီတၢ်တဘၣ်ဘၣ်ဟီ, ပဝဲပဟးဒီဒီနံၤ ပဟဲထီၣ်တၢ်ဖဲအံၤန့ၣ် တၢ်ပျိၢ်ခိၣ်န့ၣ် ယုၢ်ဖိဃဲဖိပခးန့ၣ်ဒီး, နတနၢ်ဟူနကျိပိာ်နီတထံၣ်ဘၣ်ဖုဒ့, မ့ၢ်နတထံၣ်နီတမံၤဘၣ်ဟီနၤ, မ့ၢ်နဟးဃုအီၣ်ဃုအီညီနုၢ်တၢ်ဘၣ်ဟီနၤ. တဘျီန့ၣ် စီၤပိာ်ယီၤမုၣ်တဲအီၤ ကၠီ, ထံၣ်ဒုးထံၣ်မ့ၢ်နၤ လံာ်လူၤတိၢ်ဃဲဖိ သးဟးကွၢ်ကီကွၢ်လဲၤတၢ်ဖဲတၢ်ကပိာ်ကပၤန့ၣ် တၢ်မ့ၢ်သးသးတခးဒီး, ဒီပုၢ်ဒ့ နကဟဲဃုအီၣ်ဃုအီဒၣ်ဒီး နမၢကၠီဟးဃုအီၣ်ဃုအီ စၢၤပံအီၣ်နစၢၤနတၢ်နၤန့ၣ်, နထံၣ်ဆၣ်ဖိကီၢ်ဖိန့ၣ်တခးအီၤလီၤနမၤယၤလီၤ. ကၠီသ့ၣ်ညါက့ၤဘၣ် တၢ်သးဝဲသးကျိတအိၣ်ဝးတအိၣ်ဝဲ, အလါပံၤဒ့ နဟးတဲကျီတၢ်ယါန့ၣ်မ့ၢ်ကၠီတဲ နကျိတအိၣ်ဝးတအိၣ် နဝံၤမးကျိနချၢခံတကျီန့ၣ် ဘျီန့ၣ်, စီၤပိာ်ယီၤမုၣ်တဲအီၤ ကၠီဧၢ, ကျိလၢသးဝံၤလၢသးဖံးဘၣ်ခိၣ်သးချၢခံတကျီအံၤ, တမ့ၢ်ကျိလၢပှၤခးအီၤဆၣ်ဖိကီၢ်ဖိဂီၢ်ဧါ. သုသ့ၣ်ခံဂၤန့ၣ် ဆါအဲၣ်လီၤနၤကွံနၤဧၢ, ဖုဒ့, မ့ၢ်ကဲနတဲတၢ်န့ၣ် အခီပညီဒုးအပှၤ နကျိတကျီန့ၣ် တကဲလၢပှၤခးအီၤဆၣ်ဖိကီၢ်ဖိဂီၢ်ဘၣ်ဒုးတဲတဂ့ၤအီၤ, နကျိတကျီန့ၣ် ကဲဝဲခးလၢတၢ်ဒူတၢ်ကွၢ်အဂီၢ်မ့ၢ်ဧါ. နတဲတၢ်ဘၣ်ပိာ်ကၠီ, ကျိတကျီအံၤ သးခးလၢတၢ်ဒူတၢ်ကွၢ်အဂီၢ်, ဝဲတဘျီန့ၣ် ဖးညၣ်, အဝဲဖးညၣ်လံဒီးဖးနါန့ၣ် သူၣ်ခုသးခုနံၤမးခဲခဲ, ခဲခဲန့ၣ် ပှၤနံၤသီၣ်ကဒီတဲတၢ်သီၣ်ဒိၣ်တၢ်နၤဧၢ, သီၣ်ဝံၤလ့ဝါလၢကထူၣ်ကထီယါ စီၤပိာ်ယီၤမုၣ်ကွၢ်, သးကၠီခံဂၤအံၤမးယါ, သူၣ်ဖှံသးဖှံဝဲပှၤန့ၣ်သး, ပှၤလၢသးမဲာ်ညါလၢနံၣ်လၢဆံညါဒီး, ကၠီပှၤဖးလီၤဃီသံလံဒီး, သူၣ်ဖှံသးဖှံနံၤမးခဲခဲ, ခဲခဲဒုးအပှၤသးလၢာ်နၤ, ဒီးသူၣ်ခုသးခုဝဲက့ ဝံၤဘျီန့ၣ် စီၤပိာ်ယီၤမုၣ်န့ၣ် ဖဲမ့ၢ်တဲလၢဖုဒုဒု, အဝဲတုၤလၢအီၣ်မ့ၤအီၣ်အိၣ်ဘှံးအိၣ်သါဝံၤဘျီန့ၣ် ကဲကၠီ, တမံၤဂ့ၤတမံၤဂ့ၤ, ပလဲၤထီၣ်ဒီးကွၢ်လၢထးခီယၤ မ့ၢ်ပလဲၤစှၤကွၢ်တၢ်န့ၣ် မ့ၢ်မိၢ်ပူၤသ့ၣ်, တၢ်လီၢ်တၢ်ကျဲလၢဆၣ်ဖိကီၢ်ဖိဟးလံၤလိၤဝဲအလီၢ်န့ၣ် မ့ၢ်ကအိၣ်ယၤ မ့ၢ်အိၣ်ဒုးပှၤမိၢ်သးမံခီနီတနၤနၤ, အတဲအီၤအၢဒီး အိၣ်ဝဲသု, လဲၤထီၣ်လံ, သုသ့ၣ်န့ၣ် လဲၤဒီးလဲၤ လဲၤလဲၤလဲၤထီၣ်တုၤလၢကစၢၢ်ပျိၢ်ခိၣ်န့ၣ် တၢ်တဲဝဲတၢ်ဒီးန့ၣ် ကစၢၢ်န့ၣ် တမ့ၢ်လၢကစၢၢ်ဖးဒိၣ်တမ့ၢ်က့ဘၣ်, ကဲဝဲတၢ်ပျိၢ်ဖိခိၣ်ခူပူၤပှၢ်ပူၤပှၢ် ယီၤကစၢၢ်ထီၣ်မူလၢထီၣ်မဲာ်လဲၤကန့ၣ်လီၤ. လဲၤတၢ်လဲၤထီၣ်တုၤလၢ ကစၢၢ်လၢပျိၢ်ခိၣ်ဒုးကဘၣ်လၢ မုၢ်ဘၣ်လီၤဖဲန့ၣ်, မုၢ်ဃ့ၢ်လီၤဖဲန့ၣ် 3 နၣ်ရံၣ်ဘျဲၣ်ဘျဲၣ်လံ. ဝံၤဘျီလဲၤတုၤဖဲန့ၣ် ပှၤတၢ်သ့ၣ်ဖးဒိၣ်ဒီးဖဲန့ၣ်ခိၣ်က့ ကဘၣ်သၢဖီၣ်ဟုယါန့ၣ်, တဘျီန့ၣ်ဖးညၣ်လံၣ်န့ၣ်တၢ် အဲ ဖဲဒဲး, တမံၤဂ့ၤတမံၤဂ့ၤအံၤ သ့ၣ်တခိၣ်အံၤလီၤ ပကထီၣ်တဲဒဲဖိကၠီလၢသ့ၣ်တခိၣ်အံၤအခံ, အၢဒီး အဘျီန့ၣ်သုသ့ၣ်သၢဂၤန့ၣ် ပှၤပာ်ကလီန့ၢ်သ့ၣ်ဖိဝၣ်ဖိ, ကယဲၢ်မ့ၢ်တၢ်လၢလိၣ်ဝဲန့ၣ်ထီၣ်တ့ၢ်ဝဲဒဲဖိကၠီတဖျၢၣ်နၤဧၢ တဒုးဒီးဝဲအခိၣ်ဘၣ်, တ့ၢ်ဝဲလၢဆ့ၣ်နီၤဝဲမ့ၢ်သ့န့ၣ်ဘၣ်လီၤ. တ့ၢ်ဒီးဝဲဒဲဖိကၠီတဖျၢၣ်န့ၣ်ဝံၤလီၤန့ၣ် စီၤပိာ်ယီၤမုၣ်န့ၣ် ပလၢၢ်ဘၣ်ဝဲက့ၤလီၤ, မ့ၢ်ဘၣ်ဃးဒ်သိးလၢခူပူၤပှၢ်ပူၤဖဲတရၢဒုး, ပှၤဒူဖိတဝီဖိပှၤဟဲဃုအီၣ်ဃုအီတၢ်တုၤမးမးလီၤ, တၢ်အၢတၢ်သီအကၠိတအိၣ်ဘၣ်အဃိန့ၣ် အဝဲတမၤလီၤဝဲတၢ်ဒီတဒၢနီတမံၤက့ၤဘၣ်, တၢ်ဒွးဝဲဟးသၢဂၤဒုး ပှၤဖးန့ၢ်ကိးဂၤလၢာ်နၤ, ကွၢ်ဝဲလၢအကၠီခံဂၤဒုး ကသံၣ်ပံးကသံၣ်ကျၢၤအိၣ်က့ၤဒီး, အဃိန့ၣ်ဒီး အသုသ့ၣ်န့ၣ် ပိာ်ယီၤမုၣ်တဆါလီၤတၢ်အူတၢ်ပီတၢ်ဒီတဒၢလၢသ့ၣ်ခီၣ်ထံးအံၤဘၣ်, အဃိန့ၣ် အဝဲထီၣ်ပၠးဝဲအကၠီခံဂၤန့ၣ်လၢသ့ၣ်ခံန့ၣ် ထီၣ်ထီၣ်ထီၣ်တုၤလီၤဒ်န့ၣ် အိၣ်ဃိဒိၣ်ဃဲ အိၣ်ဃိဒိၣ်ဃဲလီၤဒ်ကွၢ်တၢ်ယၤခီ ယၤခီတၢ်ဖျဲးအံၤမ့ၢ်ဘၣ်ကၠီ, တၢ်အံၤပကဟဲခိးတၢ်လၢမိၢ်ပူၤန့ၣ် နတဲဆၣ်ဖိကီၢ်ဖိလီၤဒီးဖျဲး ဘၣ်ထံၣ်ဆၣ်ဖိကီၢ်ဖိခီလီၤလဲၣ်, ဖါဆွံတၢ် ဖါညၣ်လံၣ်တၢ်ဧၢ ပုၢ်ဒ့, ဆၣ်ဖိကီၢ်ဖိခီလီၤတုၤဒံးဘၣ် ပကဘၣ်လဲၤလၢခဲဂီၤမးနၤဧၢ, အဃိန့ၣ် ပကဘၣ်လဲၤတၢ်ဖးယံာ်န့ၣ်ညါ ကဘၣ်တစဲးဖိဒံး ဘၣ်မနုၤအဃိလဲၣ် တၢ်တီနၤကဲ ပဟဲမုၢ်တချုးဟါဒီး ပကထီၣ်မံဆိလၢသ့ၣ်ခံမး, ထီၣ်ဒီး အဘျီန့ၣ်တဲသကိးတၢ် တဲသကိးတၢ်ဒုးပှၤ တကံၢ်ဖိဒွဲၣ်ဖိကိးမၤရ့ရ့ န့ၣ် သုသ့ၣ်တဲသကိးတၢ်န့ၣ် ကလံၤဟဲမးကသု ကသုနၤ ပှၤမုၢ်တပှၢ်လီၤနၤဧၢ, ဒီးတဲ တဲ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 ဒ်န့ၣ် ပှၤကဘၣ်လၢမုၢ်ဘၣ်မံဘၣ်ဂ့ၤလီၤဒ်န့ၣ် သုသ့ၣ်သၢဂၤန့ၣ်တီလီၤဒီးမံ ညီမးကိးဂၤဒဲးက့နၤ, တုၤလၢမံကိးဂၤဒဲးန့ၣ် တၢ်တဲဝဲတၢ်တနၤန့ၣ်ဒုး တၢ်အၢတၢ်သီ တၢ်ကီတၢ်ခဲန့ၣ် တမၤတံာ်တာ်သုသ့ၣ်နီတမံၤယံၤဘၣ်နၤဧၢ, တၢ်ကီတၢ်ခဲတၢ်အၢတၢ်သီတမၤတံာ်တာ်သုသ့ၣ်နီတမံၤအီၤဒီး မံဝဲတုၤလၢမုၢ်ဝါထီၣ်န့ၣ် ဒီးတုၤလၢမုၢ်ဝါထီၣ်တဘျီဒီး ပှၤ တဲတသ့လၢၤက့ၤဘၣ်, နကစၢ်န့ၣ်ဂၢၢ်ထၢၣ်ထံန့ၣ် ပှၤဝးလီၤလၢသ့ၣ်ခီၣ်ထံးလီၤဒ်န့ၣ်, သုမ့ၢ်သ့ၣ်သၢဂၤန့ၣ် မၤအီၣ်မၤအီတၢ်ဃဲ, ဃဲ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 နၤ. တုၤလၢမၤအီၣ်မၤအီမ့ၢ်အီထံအီၣ်ဝဲတစဲးဖိတမှဲးဖိလီၤ, ဖဲန့ၣ်ဖဲကးကးတကးကး ဖဲဘျဲၣ်အီၣ်ဘျဲၣ်အီၣ်န့ၣ်, ဝဲတဘျီန့ၣ် ဝံထီၣ်ကဒီးဝဲအကျီအဝၤန့ၣ် ပျးထီၣ်ဝဲဒၣ်ဖးညၣ်လံၤအခံန့ၣ်, ဖးညၣ်လံၤဒုးမၤသးပှၢ်လၢပှၤကျါန့ၣ်, အဝဲန့ၣ်နီၢ်ဒိၣ်နီၢ်ထီကတၢၢ်လီၤနၤဧၢ. မ့မ့ၢ်လၢအဝဲ ဖးနါနၢတဂၤန့ၣ်ဒုး အဂီၤကဆံတစဲးဖိ, မ့မ့ၢ်လၢ မၤအပိာ်ယွၤမုၢ်ဘၣ်ယၤ ဃဲၤတိဘျ့, တလီၤဆီဒီးက့ၤကီၢ်ဘ့ၣ်လူဝါဘၣ်န့ၣ် ဃဲၤတိဘျ့လီၤ. သုသ့ၣ်သၢဂၤန့ၣ်လဲၤ, လဲၤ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 န့ၣ် ပှၤတၢ်တဲဝဲဟးဝဲလၢခူပူၤပှၢ်ပူၤန့ၣ်, ဖျီဖးယံၤညါနၤဧၢ, လဲၤဝဲဒၣ်န့ၣ် တ့ၢ်တၢ်တမုာ်ထူၣ်ကျဲန့ၣ်, တိၢ်ဝဲလၢ တၢ်ပၢခိၣ်တတီၤနၤဧၢ, တိၢ်ဝဲလၢပှၢ်သီတဘ့ၣ်သု, တိၢ်ဝဲလၢပှၢ်သီတဘ့ၣ်ဒီး ပှၤကွၢ်တၢ်ယၤခီ, ယၤခီယၤခီနၤ, အိၣ်ယီၤမုၢ်တၢ်ဝ့ၢ်, အ့ကၠီ, တၢ်လီၢ်တၢ်ကျဲလၢတရၢဒုး အပှၤပှၤပှၤသးပလၢၢ်ဘၣ်ဒုး ဆၣ်ဖိကီၢ်ဖိဒုး ပှၤပီပီနၤ ဆၣ်ဖိကီၢ်ဖိဒီပြၢနၤဧၢ, ဖးညၣ်လံၤန့ၣ်တဲအီၤအၢဒီးဖုဒ့, ဆၣ်ဖိကီၢ်ဖိဝဲတရၢဒုး လ့တရၢဒုး ဆၣ်ဖိကီၢ်ဖိဝဲသု တၢ်တၢ်မ့ၢ်သးလ့တရၢဒုး ပှၤတဟဲဃုအီၣ်ဃုအီတၢ် အါအါလၢၤဘၣ် ပှၤလ့ကျါန့ၣ်, တကးပိာ်ကးထံဝဲလၢၤက့ၤဘၣ်. ဘၣ်န့ၣ် ပမ့ၢ်တဲလၢအဖုန့ၣ် ပှၤစီၤပိာ်ယီၤမုၢ်န့ၣ်န့ၣ်, အဝဲလဲၤ ပိာ်ထီၣ်ဝဲအကၠီဖဲန့ၣ်ခံဂၤန့ၣ်ခံန့ၣ်, ပှၤလဲၤဃုအီၣ်ဝဲတၢ်တၢ်တဲကဒီးဝဲလၢပှၢ်ဖိတဘ့ၣ်န့ၣ်န့ၣ် အသုသ့ၣ်န့ၣ်ဟဲဘၣ်ဝဲက့ၤနၤ, တၢ်မ့ၢ်သးမ့မ့ၢ်လၢပှၢ်တဘ့ၣ်လၢ အလီၢ်ခံလၢအဝၤဘၣ်ခီပၤန့ၣ်, အသုသ့ၣ်န့ၣ်တလဲၤခီဂာ်ဘၣ်နီတဘျီဘၣ်, ကဲဖုလၢတၢ်ယံၤတလၢလံ. အဃိန့ၣ်ဒီးအသုသ့ၣ်န့ၣ် ဟဲဃုအီၣ်ဃာ်ဒီးဖဲပှၢ်ဖိတဘ့ၣ်န့ၣ် တၢ်တဲဝဲပှၢ်လၢဘၣ်ခီပၤတပၤန့ၣ် တလဲၤခီဝဲဘၣ်, ဒီးပမ့ၢ်ဘၣ်တဲကဒီးလၢပှၢ်ဘၣ်ခီပၤတပၤန့ၣ်, ပှၤတၢ်တဲဝဲတၢ်တဘူးတယံၤဒီးပှၢ်ဖဲန့ၣ်တဘ့ၣ်ဘၣ်န့ၣ်, နမ့ၢ်ဘၣ်လဲၤကဘၣ်ဖဲတဂီၤမုၢ်ဟါကျဲန့ၣ်သု, တဂီၤလၢဂီၤတုၤလၢမုၢ်ဟါလီၤ ယဲၢ်နၣ်ရံၣ် 6 နၣ်ရံၣ်ဖဲန့ၣ်သု, နမ့ၢ်စးထီၣ်ခီဂီၤဖဲန့ၣ်န့ၣ်, လၢတၢ်မဲာ်ညါန့ၣ်အိၣ်ဒၣ်ဒီးပှၤတဝီဖဲန့ၣ်တဖျၢၣ်, ဒီးပှၤတဝီတဖျၢၣ်န့ၣ် တဒိးပသံဘၣ်, ဟံၣ်ခိၣ်န့ၣ်အိၣ်ဒၣ်ဖဲန့ၣ်ဃိးဖျၢၣ်ခွံဖျၢၣ်ဖဲန့ၣ်လီၤ အအါကတၢၢ်န့ၣ်, အဃိန့ၣ်ဒီး လၢတဝီတဖျၢၣ်န့ၣ်အပူၤခီန့ၣ်န့ၣ်, တၢ်ပမ့ၢ်ဘၣ်တဲန့ၣ် အဝဲအိၣ်ကဒီးဒီးသရၣ်တၢ်အူတၢ်ပီတဂၤနၤဧၢ, ပှၤတဲတသ့ဘၣ်, မ့ၢ်ဘၣ်ဃးလၢသရၣ်တၢ်အူတၢ်ပီတဂၤဒီးအပှၤ တၢ်ဂ့ၤတၢ်ဝါတၢ်သ့တၢ်ဘၣ်ဒီး ကးကၢတဂၤက့ၤနၤ ပှၤပှၤထံဆးကနၤယဲၢ်လီၤနၤဧၢ, အဃိန့ၣ်ဒီးသရၣ်တၢ်အူတၢ်ပီတဂၤန့ၣ်ဒုး လၢတဝီဖိတဖျၢၣ်န့ၣ်အပူၤဒီး ပှၤကညီဒီးပကတဲလဲၣ် အါ တၢ်တက့ၢ်လၢပှၤအဲၣ်ဘၣ်အီၤပှၤကွံဘၣ်အီၤလီၤ. တဝီတဖျၢၣ်န့ၣ်ဒီး သ့ၣ်ညါဝဲ သရၣ်တၢ်အူတၢ်ပီတဂၤဒီး အကဲဝဲပှၤကညီလၢပှၤဂ့ၤပှၤဝါက့ၤလီၤ. တၢ်မ့ၢ်သး တၢ်တဲဝဲဘၣ်တနၤန့ၣ်န့ၣ်, ဘၣ်တနၤန့ၣ်န့ၣ် တနၤဃီဖဲန့ၣ် အဝဲ ဖးညၣ်လံၤ ဖးနါနၢ ဒီးဖးပိာ်ယီၤမုၢ်န့ၣ် အသုသ့ၣ်ဟဲမံဝဲလၢ ပှၢ်တတၢတပှၢ်န့ၣ်သုနီၤ, ဟဲဃုအီၣ်ဃာ်အီၤဒၣ်ဖဲန့ၣ် ပှၢ်ဖိတတၢတပှၢ်န့ၣ် တၢ်တနၤန့ၣ်န့ၣ်, အဃိန့ၣ်ဒီးအသုသ့ၣ်န့ၣ် ပကတဲလဲၣ် လၢတၢ်တကဲထီၣ်သးနီတမံၤ ပှၢ်ဖိတၢ်လီၢ်တကွဲးန့ၣ်မး တၢ်တနၤန့ၣ်, အဃိန့ၣ်လၢတဝီတဖျၢၣ်အပူၤန့ၣ် တၢ်တဲဝဲဒၣ် တၢ်တနၤန့ၣ် မုၢ်ဟါလီၤသီသီဒံးတနီၤ, ပှၤမ့ၢ်ဘၣ်ဃးလၢဒူပူၤတဝီဝဲန့ၣ် တၢ်အိၣ်မးဘှ့ၣ်ယုၢ်ကလးနၤ ဟ့ အ့ဟ့ ပှၤဒူဖိတဝီဖိလၢမံတန့ၢ်ဂဲၤတန့ၢ်တနီၤနီၤဒုး အလၢဘၣ်တၢ်လီၢ်တိၢ်လီၤဆီယံၤနၤဧၢ, ပှၤပှၤပှၤ ထိၣ်တကိးလံၤတကိးတဲလၢထိၣ်ကိးလံၤကိးရ့ၣ် မုၢ်နၤခီဒွဲၣ်ဖိတကံၤဖိန့ၣ် ပှၤတကိးဘၣ်ရှ့နၤ, အ့ ဒီးသုသ့ၣ်န့ၣ်တယာ်ဝဲကိးကဒီးနၤ မ့ၢ်တၢ်မနုၤလီၤတိၢ်လီၤဆီကဲထီၣ်သးလဲၣ်နၤ, တဘျီန့ၣ်ဒီး ဝဲအသုသ့ၣ်န့ၣ် အ့ဟ့ တၢ်လီၤကမၢကမၣ်ဒီးလီၤကမၢကမၣ်ဖးဒိၣ် တၢ်မ့ၢ်သးတယာ်ဝဲခီၣ်ထံးခီၣ်ဘိတဘၣ်ဘၣ်နၤဧၢ, ဒီးပမ့ၢ်ဘၣ်တဲကဒီးလၢ သရၣ်တၢ်အူတၢ်ပီတဂၤန့ၣ်န့ၣ် တၢ်တဲဝဲပှၤပှၤဖးန့ၣ်ဒုး ပှၤဒုးပှၤဖးဒိၣ်ညါက့ၤလံ, ကထီၣ်ဘးလၢပှၤ 60 ညါက့ၤလံ, 60 ဘျဲၣ်လၢန့ၣ်အသ့ၣ်ညါဘၣ်တတဲဖျါဝဲက့ၤဘၣ် ကွၢ်လၢတၢ်ဂီၤတဘ့ၣ်န့ၣ်အပိာ်ဒုး စ့ယံာ်လီၤ. အဝဲတၢ်မ့ၢ်သးတဲဝဲဒၣ်န့ၣ် ပှၤဒုးပှၤဖးဒိၣ်ညါက့ၤလံ, အကပှၤန့ၢ်ဝဲဒၣ်ဖးဆွံဖးထီတစဲးဖိ ဖးဆွံဖးထီန့ၣ် ကဘၣ်ကိးညီလၢကၠီဃီအသ့ၣ်ညါဘၣ်. အဃိန့ၣ်ဒီး ပှၤကိးလၢသရၣ်တၢ်အူတၢ်ပီတဂၤန့ၣ် တၢ်တဲဝဲပှၤဘၣ်တဟါန့ၣ်နၤ အဝဲအတၢ်အိၣ်ဒီးသိအူသိပီတကိး တဲဝဲဒၣ်, အတၢ်အိၣ်ဒီးသိအူသိပီတကိးန့ၣ်ဒီး သရၣ်တၢ်အူတၢ်ပီတဂၤန့ၣ် အဝဲကွၢ်လုၢ်ဖိကဒီးအလံၤခွါတဂၤက့ၤ အအိၣ်ဒီးအလံၤခွါတဂၤက့ၤ တဲဝဲဒၣ်. အလံၤခွါတဂၤန့ၣ်ဒုး ကဘၣ်ဖဲန့ၣ်ပှၤ 20, 30, 24 ဖဲန့ၣ်သု ပှၤတဲဝဲလံၤခွါတဂၤန့ၣ် ဒိၣ်ပိာ်ခွါဒီးအပှၤဘၣ်ဒုးဘၣ်ဒဲက့ၤလီၤ. အဃိန့ၣ်ဒီး မ့မ့ၢ်လၢတၢ်တဟါန့ၣ် ဒွဲၣ်ဖိတကံဖိသ့ၣ်တကိးဘၣ်န့ၣ် ဘၣ်မနုၤအဃိလဲၣ်န့ၣ် သရၣ်တၢ်အူတၢ်ပီတဂၤန့ၣ် အဝဲမၤပတုာ်ဝဲခဲလၢာ်လီၤနၤဧၢ, အဲၣ်ဒိးစးပျးဝဲနၤ, အဝဲအတၢ်အိၣ်ဒီးသိအူသိပီတခီန့ၣ် ကဲဝဲကဒီးလၢ ဘီၣ်သိၣ်အသိနၤဧၢ, ဘီၣ်သိၣ်အသိအူသိပီသ့ၣ်, အဃိန့ၣ် အဝဲကစးပျးဝဲနၤ မ့ၢ်ဘၣ်တုၤလၢ ဖးဖီမုၢ်တကွၢ်မုၢ်ဘၣ်န့ၣ်ဒီး အဝဲကဖှူဝဲလၢအလံၤခွါလိၤဒီး ကကွၢ်ဝဲမ့ၢ်အလံၤခွါန့ၣ် ကမၤသးဒ်လဲၣ်မးနီၤ. တဘျီန့ၣ် အဝဲအိၣ်ဒီးတုၤလၢဖးဖီမုၢ်တကွၢ်မုၢ်န့ၣ် ဆၣ်ဖိကီၢ်ဖိန့ၣ်ဘှ့းယုၢ်ကလာ်နၤ, တဘျီန့ၣ်လၢ သးလၢပူၤန့ၣ် အဝဲကိးထီၣ်ဝဲလံ, ကဲဖုလံၤ, တမံၤဂ့ၤတမံၤဂ့ၤ ဟဲဒီးလၢဖုအိၣ်တထံၣ်, တၢ်ဆၢကတီၢ်ဒုးဘၣ်လံ. အလံၤခွါတဂၤန့ၣ်ဒုး ကဲဝဲပှၤကညီလၢပှၤနူၤလိၤနၢ်လိၤတဂၤလီၤ တၢ်တဲဝဲ, အကဲဝဲပှၤကညီလၢပှၤသူၣ်ဂ့ၤသးဝါတဂၤက့လီၤ. တဘျီဘျီဒုး ပှၤအဖုဂီၢ်ဒုး အဲၣ်ဒိးစးပျးလၢတၢ်အူတၢ်ပီန့ၣ် အဝဲတသ့ၣ်ညါဘၣ်ဒံးဧါ. တဘျီန့ၣ်ဒီး အဝဲဖုကိးလၢဖးဖီမုၢ်တကွၢ်မုၢ်ဒီး သ့ၣ်ညါက့ဘၣ် အဝဲဂၢၢ်ဒီးလဲၤဝဲလၢအဖုအိၣ်နၤ. အဝဲလဲၤဝဲလၢအဖုအိၣ်တထံၣ်န့ၣ် ဖုဒုးကွၢ်ဒီးပှၤကၠီလီၤမး ပနဲလၢဒၢးပူၤန့ၣ် ဝးဆွါကလးနၤ သ့ၣ်သ့ၣ်န့ၣ် ဘၣ်ထီၣ်တၢ်တဲဝဲအိၣ်လၢတဝီနၢ်ဖးထံယါန့ၣ်ဧါသၢ, ပှၤတကွၢ်စူၤကွၢ်လ့ၤယံၤဘၣ် တၢ်မုၢ်ခံမုၢ်နၤခီဒီး တဘျီန့ၣ် ပှၤနကနၣ်နၤ အဝဲမၢဝဲလံၤခွါလဲၤဆ့ၣ်နီၤလၢ အမဲာ်ညါဃးလၢလီၢ်ခံပၤနၤဧၢ. ဝဲတဘျီန့ၣ် တဲတဲကဲဖုလံၤ, တမံၤဂ့ၤတမံၤဂ့ၤ ဖုမ့ၢ်တဲနၤလၢသူဒီးသူ ဖုမ့ၢ်တဲနၤလၢဝါဒီးဝါနီၤ နမ့ၢ်သးလီတၢ်ဂ့ၤတၢ်ဝါန့ၣ် လၢန့ၣ်တဂၤဒီး ပှၤပျံၤဘၣ်ဖုက့ၤ တဘျီန့ၣ် ပှၤဖုသးပှၢ်တၢ်အူတၢ်ပီသရၣ်ဒၣ်ရူတၢ်အူတၢ်ပီလံ နံၤနူနံၤနူ စးမတၤယ့ယ့ယ့ တၢ်မလၤတိတိတိ ယံၤကဲသိသိသိ ပှၤဝဲရူဒီးရူ ရူဒီးရူ ရူရူန့ၣ် ပှၤကတ့ၢ်တၢ်မၤမနံၤ 30 30 ဘျဲၣ်ဘျဲၣ်ညါနၤဧၢ. အပှၤ အလံၤခွါခိးဒၣ်အ့ သးဖုတဂၤအံၤ ထးကိၢ်ဟူနံၤနူနံၤနူ တမီၢ်နၤဒၣ်မၤလၢကမံခ့ကနၤဧၢ. တဘျီန့ၣ် အဝဲတမံခ့က့ၤဘၣ်. တုၤလၢဖုန့ၣ်ရူလီၤဝဲတၢ်အူတၢ်ပီသးဖျၢၣ်ပှဲၤန့ၣ် အလူလီၤဝဲသအူသပီတကိးန့ၣ် လၢကညါသးလိၤန့ၣ် ပှၤပျံၤဘျုးကၢ်ချံခီဖဲန့ၣ်လံၤခွါတဂၤလိၤန့ၣ် ဖူဒီးဖူ ဖူဒီးဖူ တဲဝဲဖူဝဲချၢဃံန့ၣ် ဘ့ၣ်ဘၣ်ဒီဘ့ၣ်ဘၣ်န့ၣ် ဖူဝဲချၢဃံဝံၤန့ၣ် ဖူဝဲကိာ်ဘိကိာ်ဘိဝံၤန့ၣ် ဖူဝဲစုဒ့ကိာ်စုဒ့ ဖူဝဲခီၣ်ဒ့န့ၣ် ဖူဝဲချၢဃံ ဖူသးန့ၣ်ပှၤ ဖူဝဲဒီဒီတဂၤမဲာ်သးနါဒ့ ဖူဝဲဒီဂၤဝံၤတဘျီန့ၣ် နကနၣ်လီၤလၢမူခိၣ်န့ၣ် ဖျါလီၤမးနၤရူ ရူရူနၤ တၢ်မ့ၢ်သးတမ့ၢ်လီဖျးသုသ့ၣ်ဒူသဝီဘၣ် လီသီၣ်လီသဲလီဖျးလၢညါန့ၣ်သု ဝဲတဘျီန့ၣ် တုၤလၢအဝဲဖူလီၤဝဲသိတကိးန့ၣ် ဒုးအတၢ်အိၣ်န့ၣ်ဖးအါညါက့ၤ တၢ်မ့ၢ်သးဝဲဖူလီၤဆိဝဲတဝးဖိလီၤ. ပှၤဖူလီၤဝဲဝံၤန့ၣ် နလံၤခွါတဂၤန့ၣ် ပှၤတူၢ်ဘၣ်နၤတမုာ်မးနၤဧၢ, နတူၢ်ဘၣ်တၢ်လီၤတိၢ်လီၤဆီတကၠိၣ်က့ၤ တူၢ်ဘၣ်ဘၣ်ဒ်သိးဒီးပှၤအလိၤမ့ၢ်အယီၢ်မ့ၢ်န့ၣ် ကဖှံထီၣ်ညါတထံၣ်န့ၣ် ကဖှံဒီးတဆံးဘၣ်. တဘျီန့ၣ်ပှၤ နမ့မ့ၢ်လၢ အဝဲသရၣ်တၢ်အူတၢ်ပီတၢ်ဒုးထံၣ်ဝဲအါ သးလံၤခွါဒုးကသံၣ်ဂ့ၤလံမ့ၢ် အဝဲပာ်ရူဒီးတၢ်အူတၢ်ပီလံနၤဧၢ. One two three four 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 A B C D F G G G ဝဲဝဲရူဒီးရူ ရူဒီးရူနၤ ဝဲရူနၤလံၤခွါတဘ့ၣ်အဖိနၤ အလံၤခွါန့ၣ် ပှၤငိုအဲၣ်လူလံနၤဧၢ, တၢ်မ့ၢ်သးတကိးပသူဘၣ်, ဂဲၤပျုၢ်ညါကျူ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 နၤ, ဂဲၤပျုၢ်ဂဲၤပျုၢ်တဘ့ၣ်အဖိနၤ အဃံအကွဲန့ၣ်သီၣ်ညါချီချါ ချီချါ ချီချါန့ၣ်, တဘ့ၣ်အဖိနၤဧၢ, သရၣ်တၢ်အူတၢ်ပီန့ၣ် ကွၢ်ဒံးဖု မၤဆၢဖုနၤ ကွၢ်ဒံးကိာ်ပူၤအီၤယၤ အလံၤခွါကဲထီၣ်ဖဲလၢဘီၣ်သိၣ်ဖးပှၢ်ဖးဝါဒုဒု အဆူၣ်ဒုတဲဝဲအိၣ်လၢအသူဒၣ်ဝးလီၤ, အဂီၤဘီတအိၣ်နီတပ့ၤပ့ၤဘၣ်ဘီၣ်သိၣ်တဒုန့ၣ်, ပှၤတုၤလၢအဝဲဖှူဝဲ ရူအဝဲတၢ်အူတၢ်ပီတၢ်ကဲဒီဒုန့ၣ်, ပှၤဘီၣ်သိၣ်ဒုန့ၣ် ပှၤကညီၤန့ၣ် ကညီၤဒုတၢ်မ့ၢ်သးတမ့ၢ်လၢကညီၤလၢအံၤဒၣ်ဘၣ်, အဝဲကညီၤန့ၣ် ပှၤကလုၢ်တဲဒၣ်ဖဲလဲၣ်မၤဖဲလဲၣ် မ့ၢ်လီၤဂာ်ဘီၣ်သိၣ်တဒုလီၤ. ဝဲနမ့ၢ်သးမ့မ့ၢ်လၢ အဖလံၤခွါတဂၤန့ၣ်သု, တုၤလၢအဝဲကဲထီၣ်လၢဘီၣ်သိၣ်န့ၣ် ကစၢ်န့ၣ်တသ့ၣ်ညါလီၤသးဒံးဘၣ်လီၤ. တဘျီန့ၣ် ပှၤဝဲတပာ်သူၣ်ပာ်သးဒီးကွၢ်လီၤဘၣ်စုအခီၣ်နၤဧၢ, အသူၣ်အသးဒုးကဲဝဲဒ်သိးဒီးပှၤကညီလီၤ. တၢ်မ့ၢ်သးမိၢ်ပှၢ်နၤဒ့ဒုးကဲဘီၣ်သိၣ်တသ့ၣ်ညါဝဲဒၣ် အဝဲကွၢ်လီၤဖဲစုဒ့ခီၣ်ဒ့တထံၣ် ဟ့ ဖးပျဲၢ်ဖးဆၢဖုနၤကွၢ် အ့ ယစုဒ့ခီၣ်ဒ့ဖျီၣ်, တလီၤဂာ်လၢပှၤကူပှၤကညီလၢမး, တဘျီန့ၣ် အဝဲကွၢ်ဒီးလၢဖုအိၣ်, တဲဒီးနၤဖု, နမၤယကလဲၣ်, နဘၣ်တၢ်မ့ၢ်လၢပှၤဒူဖိတဝီဖိမုၢ်ဆ့ၣ်မုၢ်ဂၤဒုးကနၣ်ဝဲ, ဘီၣ်သိၣ်ကညီၤယါန့ၣ်အသး မ့ၢ်သး, အဝဲန့ၣ်သ့ၣ်ညါဝဲနၤ, ပှၤဖုဒုးနၢ်ဝဲပၢၢ် နဖုတဲအီၤကဲဖုလံ, တမံၤဂ့ၤတမံၤဂ့ၤဒုး အပှၤဖုဒုးကမၤကဲထီၣ်နၤခဲဒုး မၤကဲထီၣ်တသ့ဘၣ် လၢပှၤကူပှၤကညီန့ၣ် တၢ်မ့ၢ်သးနကဘၣ်အိၣ်နီၢ်သးတစဲးဖိ, ဖုဒုးကဘၣ်ရူပျးနတၢ်အူတၢ်ပီအဖျၢၣ်ဒ်န့ၣ် ဖုကဘၣ်ရူအီၤတကူဖိဖးထီညါ, နကဘၣ်ကီ, ပှၢ်လၢနဂၤန့ၣ် နကနၣ်ပှၢ်တဘံၣ်အဖိဒု ခိၣ်သးဃံတူယူၤဒီးယဲယဲနၤဧၢ, နတုၤလၢကဲထီၣ်ဝဲဘီၣ်သိၣ် တၢ်အူတၢ်ပီအစိန့ၣ် ပှၢ်တဲဝဲမိၢ်သးအီၣ်တၢ်သူၣ်တၢ်သွဲနၤဧၢ, မိၢ်သးအီၣ်တၢ်သ့သိတၢ်နီၢ်ဆံနၤ, အဖုတခီဒီးရူးတၢ်အူတၢ်ပီ အါ မ့ၢ်ဆါယ့ယ့ယ့ မ့ၢ်ဆါယ့ယ့ယ့, ပှၢ်ရူးဒီးရူးရူးန့ၣ် မ့ၢ်လၢဘီၣ်သိၣ်ဖးဝါလံၤခွါတဒုန့ၣ်သု ကိးဒီးကိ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 းတန့ၢ်ဘၣ်န့ၣ် ပှၢ်ဆီလၢ ဒီးဖီလာ်န့ၣ် ကိးမးပံအီၤပံအီၤ ပံအီၤပံအီၤ, ဟ့ၣ်ဆၣ်ဖိကီၢ်ဖိဆိကမိၣ်ဝဲ ဆၣ်ဖိကီၢ်ဖိဒီးပှ့ၤလၢာ်လံဒီး ဘှံးကၠီလံဒီး အတၢ်ကိးလၢဒီးဖီလာ်ဒံးအါ, ဖးပျဲၢ်ဝါလၢဒီးဖီလာ်ဒံးန့ၣ် အဝဲကကိးထၢညါမး ဆီဖဲန့ၣ်တဘ့ၣ်အခိၣ်သးဃံထၢသီၣ်တဲာ်ထၢယၤ, တဘျီန့ၣ် အဝဲပာ်ယူၢ်ညါဝဲ ကြိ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 အီၤ ဒီဘ့ၣ်အီၤသံသိအီၤမူဒံးဝဲဆီန့ၣ်, အဝဲကဲထီၣ်ဘီၣ်သိၣ်တုၤလၢအီၣ်ဘၣ်ဝဲတၢ်သူၣ်ဘျီန့ၣ် နကနၣ်နၤတကးထံၣ်န့ၣ်သးညါမးပံ ခိၣ်သးဃံမူဆှ့ဆိတဘျီဃီယၤ ပှၢ်ဖးပျဲၢ်တၢ်ဆါညါခိၣ်သးဃံဖး ဖးဖးနၤ, တဘျီန့ၣ်ဒီး မ့မ့ၢ်လၢအဖုတခီန့ၣ် နပှၢ်တုၤလၢအလံၤခွါန့ၣ် ကအံးလီၤအီၣ်ဝဲဆီဒီး နီၢ်သီၣ်လၢဒီးဖီလာ် ပြူးပြးပြူးပြး ကညီထီၣ်ကညီလီၤဘျီန့ၣ် ပှၢ်တၢ်တဲဝဲအဖုန့ၣ် ရူးတၢ်အူတၢ်ပီဒီးအပှၤ အသးတနၢၤလၢၤက့ၤဘၣ်နၤဧၢ, ရူးဝဲတကတၢၢ်လၢၤက့ၤဘၣ်. တဘျီန့ၣ် အဝဲပာ်တၢ်အုးဝဲတၢ်အူတၢ်ပီအဖျၢၣ်န့ၣ် ကိးကၠိလီၤဝဲ ဝဲဖုလံ ဝဲဖုလံ အဝဲကိးဝဲအဖုလံဖဲန့ၣ် ပှဲၤထီၣ်ခံထံၣ်သၢလီၤဒ်န့ၣ် အလံၤခွါန့ၣ် ခဲန့ၣ်ခိၣ်တယူၤနၢ်တယူၤဟါန့ၣ် တနၢ်ဟူနၢ်ပှ့ၤအဖုအဖးကိးဘၣ်. တဘျီန့ၣ် ဖးပျဲၢ်ပာ်ထိဒီးဝဲအခိၣ်လၢ အဒၢးလီၢ်ခံတပၤန့ၣ် ပှၤလၢပှၢ်မုၢ်သီထိပူၤတပၤန့ၣ်သု ဖးပျဲၢ်စံးန့ၣ်ညါ ဃီဃာ်ဃီဃာ်ဃီဃာ် ဂူၤဂူၤဂူၤ စံးလၢခံကဒၢလီၤ. ဝ့ၢ်တဘျီန့ၣ် မ့မ့ၢ်လၢအဖုတဂၤဒီး ဆိခ့တကုန့ၣ် တခွ့ဒီးလၢဟီၣ်ခိၣ်လီၤကၠိကွံာ် ဝဲဖုလံ ကွၢ်ဝဲလံၤခွါစံးခံကဒၢဝ့ၢ် ပှၢ်တဘျီဒ်န့ၣ် ကစၢ်ဒ်မၤဝဲတဘၣ်နၤ မၤဝဲတဘၣ်လီၤဒ်ဒီး က့ၤထီၣ်က့ၤလၢဒၢးပူၤန့ၣ် မ့မ့ၢ်လၢအလံၤခွါဒီးကဲထီၣ်ဝဲဘီၣ်သိၣ်တဒုန့ၣ် ပှၢ်စံးဒီးစံး စံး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 န့ၣ် ပှၢ်တၢ်တဲဝဲစံးဝဲတဘူၣ်သးနၤကြၢးနၤဘၣ် စံးဝဲဒ်ပှၢ်လဲၤတုၤလၢပှၢ်ဖိတဘ့ၣ်နၤဧၢ, ပှၢ်တဘ့ၣ်န့ၣ် မ့ၢ်ခီဝဲမ့ၢ်ပာ်လၢဝၤဘၣ်ခီတပၤဒုး ကတိၤဝဲပှၢ်တဘ့ၣ်ဃီလၢအဝဲ ပိာ်ယီၤမုၣ်ဖးညၣ်လံၤဒီးဖးနါနၢလဲၤဝဲတဘ့ၣ်န့ၣ်လီၤ. တၢ်မ့ၢ်သးအဝဲန့ၣ်လဲၤဝဲတတုၤဘၣ်, လဲၤဝဲတုၤဖဲန့ၣ် ပှၢ်ဖိတဘ့ၣ်နၤပူၤဒီးဝဲအိၣ်ဝဲဖဲန့ၣ်န့ၣ် ပှၢ်ပျံၤတၢ်ဖုးတၢ်ယလီၤနၤဧၢ. တဘျီန့ၣ်ဒီး မ့မ့ၢ်လၢအဖုတခီန့ၣ် ပှၢ်အဝဲရူးတၢ်အူတၢ်ပီန့ၣ် ကိးက့ၤဝဲလံၤခွါနၤဧၢ. အဝဲရူးတၢ်အူတၢ်ပီထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တၢ်တဲဝဲအတၢ်တပူၤလၢၤဘၣ်နၤဧၢ. ခီဖျိလၢနီၤ မၤဝဲအလံၤခွါန့ၣ် ဘၣ်ဒီးပှၢ်လံၤခွါတဂၤန့ၣ် လၢလုၢ်ကျိာ်န့ၣ် ဘၣ်ဒီးကၠိဆူၣ်ယၤဧၢ ပှၤဖးန့ၣ် အဃိန့ၣ်ဒီး အဖုန့ၣ်တၢ်အူတၢ်ပီတပူၤလၢၤဘၣ်. အတၢ်တပူၤလၢၤဘၣ်ဒီး ပှၢ်ကိးက့ၤဝဲလံၤခွါတန့ၢ်လၢၤဘၣ်. တဘျီန့ၣ်ဒုးပှၢ် စီၤဒ့ဖိကစၢ်မဲာ်လီၤမှဲလံ အပှၢ်မ့ၢ်သ့ၣ်ညါလၢအခီၣ်ထံးခီၣ်ဘိဒုးမး တဖှူဝဲလၢသိအူသိပီတရဲၣ်လၢခိၣ်တီဘၣ်. တၢ်မ့ၢ်သးတၢ်ဆိကမိၣ်ဒုးပှၢ်စဲၤခံရီၤယၤ. မ့မ့ၢ်ဒီးလၢအလံၤခွါတခီဒ်န့ၣ် ပှၢ်တုၤလၢအဝဲလဲၤအိၣ်ဝဲလၢပှၢ်ဖိတဘ့ၣ်နၤပူၤလီၤန့ၣ် တုၤလၢမုၢ်ဝါထီၣ်ကဒီးတဂီၤန့ၣ် တုၤလၢမုၢ်ဝါထီၣ်ကဒီးတဂီၤဒ်န့ၣ် ပှၢ်သးသူအီၤမးလၢ တၢ်သွံၣ်တၢ်ထံတၢ်နၢဆံနၤဧၢ. အဃိန့ၣ်ဒီးပှၢ်ဖးပျဲၢ်န့ၣ် ထံသူၣ်ထံသးတန့ၢ်ဘၣ်. အဃိန့ၣ်ဒီး အဝဲဟးဟးလူၤဃုအီၣ်ဝဲဒၣ်ဆၣ်ဖိကီၢ်ဖိ ဒ်သိးလၢတၢ်ဟိတရၢန့ၣ်နၤဧၢ. ပှၢ်အဝဲဟးဃုအီၣ်ဝဲတၢ် ဃုလူၤအီၣ်ဝဲတၢ်ဟိန့ၣ် တၢ်တဲဝဲပှၢ်အဝဲဒ်သိးဒီးတၢ်ဟိန့ၣ် အီၣ်ဝဲတဒုန့ၣ်န့ၣ် တၢ်တဲဝဲပှၢ် အီၣ်ဝဲဒ်အိၣ်တ့ၢ်လၢအဘျဲၣ်အစ့ၢ်လီၤနၤဧၢ. တၢ်ဟိညၣ်ဒီဒီဒုန့ၣ် အဝဲအီၣ်ဝဲညၣ်ဖံးညၣ်သ့ၣ်ညါဘၣ်ကွၢ်ဖဲအီၣ်ဝဲသ့န့ၣ် အဃိန့ၣ်ဒီးတဘျီညါဒ်န့ၣ် ပှၢ်မ့မ့ၢ်လၢသရၣ်တၢ်အူတၢ်ပီအလံၤခွါတဂၤဒ် ဖုဖးဖုသးပှၢ်တဂၤန့ၣ် လံၤခွါဒ်န့ၣ် တဘျီညါဒ်အမဲာ်သးချံပူၤန့ၣ် တၢ်တဲဝဲတကဲဒ်သိးဒီးပှၤကူပှၤကညီလၢၤဘၣ်. အဲၣ်ထီၣ်ဝဲလၢဘီၣ်သိၣ်ဖျါ ဒ်သိးဒီးဘီၣ်သိၣ်ပိာ်စၢ်နၤဧၢ. အဃိန့ၣ်ဒီးမ့မ့ၢ်လၢအကစၢ်န့ၣ် အသူၣ်အသးလၢဒ်သိးလၢပှၤကူပှၤကညီန့ၣ် အတၢ်လီၤမၢ်လၢာ်လံ. တဘျီညါဒ်ပှၢ် အဝဲကအဲၣ်ထီၣ်က့ၤဝဲဒ်သိးလၢ ပကတဲယၤလဲၣ်ဘီၣ်သိၣ်လၢအဝံအနါနၤဧၢ. အဃိန့ၣ်န့ၣ် ပှၢ်တယာ်ပှၤကူတယာ်ပှၤကညီတဘၣ်လၢၤဘၣ်. မ့မ့ၢ်လၢအဖုတခီန့ၣ် ပှၢ် အအိၣ်လၢတၢ်လီၢ်ခံန့ၣ် သူၣ်ကိၢ်သးဂီၤဒုးအပှၢ် မၤတဘၣ်စၢၤဘၣ် လံၤခွါအိၣ်တဂၤလီၤ ကဘၣ်ဟးဃု ကဘၣ်ဟးဃုဝဲန့ၣ် ပှၢ်အဝဲကွၢ်လီၤဝဲအသိဘီၣ်သိၣ်သိအူသိပီတကိးန့ၣ် ပှၢ်အတၢ်ဒုးအိၣ်တၢ်ဒံးဖးဖီညါနၤဧၢ. တဘျီန့ၣ် တၢ်တဲဝဲဘၣ်တဟါန့ၣ်န့ၣ် အဝဲဒ်ပှၤဒူဖိပှၤတဝီဖိတလဲၤမၤစိအီၤက့ၤဘၣ်, တၢ်လဲၤတအိၣ်ဘၣ်အဃိန့ၣ်ဒီး ဖးပျဲၢ်န့ၣ် အဝဲဝံထီၣ်ဝဲဒၣ်သိအူသိပီတကိးန့ၣ်သု တဘျီန့ၣ် ပှၤဝဲလဲၤဃီၤဝဲလၢ အဒၢးလီၢ်ခံပှၢ်ကတီၤထံးဘၣ်န့ၣ်, ပှၤတုၤလၢလဲၤဃီၤဝဲဝံၤလီၤန့ၣ် နဖှူလီၤဝဲရူၤဝဲတၢ်အူတၢ်ပီန့ၣ်နံၤနူၤ နံၤနူၤနၤ, ရူၤရူၤရူၤထီၣ်ဝဲတၢ်အူတၢ်ပီဝံၤတဘျီန့ၣ် ပှၤဖးပျဲၢ်န့ၣ် တဲတသ့လၢၤဘၣ်, ဖှူလီၤဝဲလၢဘီၣ်သိၣ်, သိအူသိပီတကိးန့ၣ် တဘ့ၣ်အဖီန့ၣ် ပှၤကဲထီၣ်လၢဘီၣ်သိၣ်ဖးပှၢ်တဒုက့ၤ တၢ်အုးလၢကဲထီၣ်ဝဲဘီၣ်သိၣ်တဒုန့ၣ် တဲတသ့လၢၤဘၣ်နၤဧၢ, ဘီၣ်သိၣ်တဒုဒုဂီၤဒီဒုက့ၤလီၤ တဲဝဲ, အဆူၣ်န့ၣ်အဝါတဘိတဘၣ်, မ့မ့ၢ်လၢလံၤခွါန့ၣ်အိၣ်လၢအသူဒီးအဝါ, မ့မ့ၢ်လၢကစၢ်န့ၣ် ဝါဂီၤဒီဒုလီၤနၤဧၢ, အဝါတဘျီန့ၣ် ဖးပျဲၢ်စံၣ်ညါ ကစံၣ်လီၤ စံၣ်ဝဲလၢပှၢ်ပူၤတပၤန့ၣ် အဝဲစံၣ်ဝဲလၢပှၢ်ပူၤတပၤလီၤဒုန့ၣ် ပမ့ၢ်တဲလၢအဖုၣ်န့ၣ်န့ၣ် ပှၤဝဲ လၢလုၢ်ကျိာ်ဒုဃုဝဲသ့က့ၤလီၤ. လဲၤထံၣ်ဝဲလံၤခွါနၤဧၢ, ပှၤထံၣ်ဝဲလံၤခွါန့ၣ်န့ၣ် တၢ်တဲဝဲကွၢ်ဝဲဒု အပှၤစဲၤခံဖးဒိၣ်ဒ်နၤဧၢ, ဘၣ်သ့ၣ်သ့ၣ်မ့ၢ်ဟဲလူၤဝဲလၢခီၣ်ထံးတဘျီဃီဒု ဘှီဝဲကန့ၢ်နၤ ဘၣ်မနုၤဃိလဲၣ်, အဝဲကွၢ်ဝဲအပှၤလံၤခွါဒုကဲထီၣ်လၢဘီၣ်သိၣ်နီၢ်နီၢ်ကီၢ်ကီၢ်လံ, တၢ်ကဲထီၣ်လၢပှၤကူပှၤကညီလၢၤဘၣ်. အဃိန့ၣ်ဒီးအဝဲဒုဘှီဝဲတသ့လၢၤဘၣ်. ဘၣ်ဆၣ်သနာ်က့န့ၣ် အဝဲန့ၣ်သ့ၣ်ညါလီၤသးလၢအပှၤတၢ်ဝဲဒုကဲဝဲသးတၢ်ကမၣ်ဖးဒိၣ်ညါမုၢ်, အဃိန့ၣ်ဒုတမံၤဂ့ၤတမံၤဂ့ၤဒုသးလံၤခွါတဂၤဒု သးကဘၣ်မၤဒုလၢအဘှါဒီးသးလီၤ. မ့ၢ်တဘှါဒီးသးဘၣ်ဒုတသ့ဘၣ်. တဘျီန့ၣ် ပှၤဖးပျဲၢ်လဲၤဝဲလၢလံၤခွါအီၤန့ၣ် အဝဲလဲၤလဲၤလဲၤတုၤလီၤဒုပှၤ သုသ့ၣ်ခံဒုန့ၣ် ကွၢ်ဆၢၣ်မဲာ်လိာ်သးဒ်နၤဧၢ, ပှၤတတဲဝဲလံၤခွါဒ် အလံၤခွါဒ်မၤသးပှၤ ဖးဒိၣ်ညါက့ၤ, အဖုန့ၣ်ကဲထီၣ်ဘီၣ်သိၣ်တၢ်က့ၤဖးဒိၣ်ညါက့ၤ, ပှၤတခီခီလၢနဲသိးသိးလီၤနၤဧၢ, တဘျီတဘျီဒု မ့မ့ၢ်လၢလံၤခွါန့ၣ် တၢ်တဲဝဲအဝဲတသ့ၣ်ညါဝဲအဖုလၢၤဘၣ်နၤဧၢ, တဘျီန့ၣ် ပှၤအဝဲထံၣ်ဝဲလၢအဘီၣ်သိၣ်တဒုက့ၤလီၤနၤ, တဘျီန့ၣ် ပှၤဖးပျဲၢ်ကညီလီၤလံ. မ့မ့ၢ်လၢအဖုဒုသ့ၣ်ညါဝဲအလံၤခွါဒံးလီၤ, တၢ်ဖုန့ၣ်သးလီပှၤကညီန့ၣ်လီၤဒံးဧါ. တဘျီန့ၣ်နကနၣ်, ပှၤဝဲသုသ့ၣ်ခံဒုန့ၣ် အ့ၣ်လိာ်သးလံ, နတခူဒီတခူ, တခူဒီတခူနၤ, ပှၤသုသ့ၣ်ခံဒုန့ၣ် အ့ၣ်ဒီးအံၤ အ့ၣ်ဒီးအံၤ, မ့မ့ၢ်လၢအဝဲအလံၤခွါန့ၣ်ဒု ပှၤကၢၣ်ဝဲအဖုတပှၢ်တၢၢ်လီၤနၤဧၢ, တၢ်မ့ၢ်သးမ့မ့ၢ်လၢအဖုန့ၣ် ကဲထီၣ်ဝဲဘီၣ်သိၣ်နာ်က့န့ၣ်န့ၣ် တမၤဆူးမၤဆါဝဲအလံၤခွါဘၣ်, ရီဝဲ ဆှီၣ်ဝဲ ဆီၣ်ဖျိးဝဲ ဝၢ်ဖျိးဝဲလီၤ. တၢ်မ့မ့ၢ်လၢအလံၤခွါန့ၣ် ပှၤကၢၣ်ဒီးကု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 န့ၣ် တၢ်တဲဝဲပှၤကထီၣ်ဘးညါမးလၢအနၣ်ရံၣ်ညါနၤဧၢ, ဘၣ်ဆၣ်သနာ်က့ တၢ်လၢဖုဒီးဖုလီၤနီၤ, အဃိန့ၣ်ဒီး ပှၤမၤသးဖုန့ၣ် ခီဖျိလၢတၢ်အူတၢ်ပီအကၠိတနီၤအဃိန့ၣ်ဒီး အဝဲအဂံၢ်အဘါန့ၣ်မၤသး ဆူန့ၢ်ဝဲဒၣ်လံၤခွါတစဲးကွဲးဖိ, အဃိန့ၣ်ဒီး ပမ့ၢ်တဲလၢအဖုန့ၣ် အဝဲမၤနၢၤဝဲအလံၤခွါလီၤ. ပှၤတုၤလၢမၤနၢၤဝဲအလံၤခွါတဘျီန့ၣ် နတအံၤသံဝဲအလံၤခွါဘၣ်နၤဧၢ, ပှၤကညီတရူးရူးနၤ, တဘျီတဘျီန့ၣ် ပှၤအဖုတဂၤန့ၣ်သု ပှၤဝဲစုလီၤဒုး ပှၤဝဲထွဲထီၣ်က့ၤလၢတၢ်အဂၤန့ၣ် ထွဲဒီးလၢအဂၤလီၤဒုး မ့မ့ၢ်လၢလံၤခွါဘီၣ်သိၣ်တဒုန့ၣ်သု ဝဲတဘျီညါဝဲပလၢၢ်ဝဲကဲနၤဧၢ အပှၤ ဘီၣ်သိၣ်လၢနဒုးကဲဝဲပှၤလၢအဂ့ၤအဝါတမၤသးဘၣ်မုၢ်, တမၤသံသးဘၣ်ဒုး အပှၤသးဘၣ်ကဲတမူတကိးလီၤ, ဘၣ်ရ့ဒီးဝဲလီၤ တအံၤလိာ်သးလၢၤဘၣ်. တဘျီန့ၣ်ဒီး ဝဲပမ့ၢ်တဲလၢအဖုဒုန့ၣ် အဝဲပျးဝဲအဖုခံန့ၣ်, အဝဲပျးဝဲအဖုခံန့ၣ် ပျးဒီးပျး, ပျးဒီးပျးဖုန့ၣ် ဟဲက့ၤဟဲက့ၤဟဲက့ၤကၠီလၢ ဘူၣ်ထီၣ်ဘူၣ်လီၤလၢပှၤတဝီဃၢၤနၤဧၢ. တဘျီန့ၣ်ဒီး တုၤလၢဘူၣ်ထီၣ်ဘူၣ်လီၤလၢပှၤတဝီဃၢၤလီၤဒုန့ၣ် နဝဲဝဲကညီန့ၣ်ညါ ဝဲကညီအဝဲတမ့ၢ် အကညီသီၣ်ဝါဒီး ဝဲကညီဒီးတထံၣ်န့ၣ် တဘျီန့ၣ် ပှၤအလံၤခွါဘီၣ်သိၣ်တဒုန့ၣ်ဒုး လၢလုၢ်ကျိာ်ဒုးဘၣ်ဒီးတဲတၢ်ကသ့ကနၢ်ပၢၢ်ဝဲက့ၤသု ဘၣ်ဝဲဖဲလီၤ, လဲၤလီၤဝဲဆူညါတန့ၢ်လၢၤဘၣ်. တဘျီန့ၣ် အဝဲဖုသးပှၢ်လံၤခွါဘီၣ်သိၣ်တဒုန့ၣ်ဒုး အိၣ်ဖဲန့ၣ်တၢ်လီၢ်ဖဲန့ၣ်တဝီတဖျၢၣ်ယၤဃၢၤ ဒုးဖးယံၤဒုးဖးယံၤညါ, နမ့ၢ်ဘၣ်လဲၤလၢခီၣ်ဒ့ဒုးအပှၤကဘၣ်လၢဒီနၣ်ရံၣ်ကျဲညါနၤဧၢ, တဘျီနမ့မ့ၢ်လၢဖုန့ၣ် ဟဲက့ၤက့ၤဝဲတဒုန့ၣ်န့ၣ် ဟဲက့ၤက့ၤဝဲတဂၤန့ၣ်, တုၤလၢအဝဲဟဲက့ၤဝဲဘူၣ်ထီၣ်ဘူၣ်လီၤလၢ အဒၢးကပၤတဘျီန့ၣ်န့ၣ် ပှၤကွၢ်ကၠူကွၢ်လဲၤဝဲတထံၣ်လၢပှၤကူပှၤကညီက့ၤဘၣ်. တဘျီန့ၣ် အဝဲပရူးပျၢ်ထီၣ်က့ၤဝဲသးဒီး ရူးပျၢ်ထီၣ်က့ၤတၢ်အူတၢ်ပီဝံၤလီၤဒုန့ၣ် အဝဲကဲထီၣ်လၢပှၤကညီနၤ, ဒီးတုၤလၢအဝဲကဲထီၣ်လၢပှၤကညီတဘျီဒုန့ၣ် အဝဲဟဲက့ၤဝဲလၢအဒၢးန့ၣ် ဟဲက့ၤ ဟဲက့ၤဟဲက့ၤဝဲတုၤလၢအဒၢးတဘျီဒုဒုးပှၤ အိၣ်ဆိကမိၣ်ဝဲဒုးပှၤအလံၤခွါတဂၤဒုန့ၣ် ကဲထီၣ်လၢပှၤကူပှၤကညီဒုး ပှၤကဲထီၣ်ဝဲတန့ၢ်လၢၤဘၣ်နၤ သးမ့ၢ်မၤယၤဒုန့ၣ် ကဘၣ်မၤဝဲဒ်လဲၣ်နၤ. အဘျီန့ၣ် တၢ်တဲဝဲပှၤတၢ်တနံၤန့ၣ်န့ၣ် ဘၣ်ကဒီးတၢ်အသီတနံၤညါန့ၣ်သ့ လၢတဝီတဖျၢၣ်နၢ်ပူၤဒီး အိၣ်ကဒီးဒီးပှၤဒီပုၢ်ဝဲၢ်မုၣ်ခံဂၤက့ၤ, တၢ်တဲဝဲပှၤဒီပုၢ်ဝဲၢ်မုၣ်ခံဂၤန့ၣ် အဝဲတဂၤန့ၣ် ကဘၣ် 17 နံၣ် လၢအဝဲတဂၤဒုးကဘၣ် 21 နံၣ် 22 နံၣ်ဖဲန့ၣ်သ့. အဃိန့ၣ်ဒီး ပှၤဒီပုၢ်ဝဲၢ်မုၣ်ခံဂၤန့ၣ် အဝဲကလဲၤဃုအီၣ်ဃာ်ဒီးနၤဧၢ, ဝံထီၣ်က့ၤဝဲအကုၢ်ဖိတဒု, ဃဲၣ်ဖိတဘ့ၣ်, မ့ၤဖိတဘိၣ်, သုသ့ၣ်ဒီပုၢ်ဝဲၢ်ခံဂၤန့ၣ် လဲၤဃုဝဲဒၣ်လၢတဝီနၢ်ပၢၢ်ထံးန့ၣ်, ပှၤသုသ့ၣ်ခံဂၤန့ၣ် လဲၤဒီးလဲၤလဲၤဃုအီၣ်ဃုအီၣ်တၢ်န့ၣ် တၢ်တဲဝဲပှၤတဘူးတယံၤဝဲဒၣ်ဒီးဘီၣ်သိၣ်တဒုန့ၣ် အိၣ်တၢ်လီၢ်လီၤနၤဧၢ, ဘီၣ်သိၣ်လၢဖုသးပှၢ်တၢ်အူတၢ်ပီအလံၤခွါတဂၤန့ၣ်သု အဝဲန့ၣ်အိၣ်ဝဲတတီၤ ဖဲန့ၣ်လၢၢ်ဖးဒိၣ်ဖိတဖျၢၣ်န့ၣ်အခးလၢ်န့ၣ်, ဒီးမ့ၢ်လၢပှၤဒီပုၢ်ဝဲၢ်မုၣ်ခံဂၤန့ၣ် လဲၤဃုအီၣ်ဃုအီၣ်တၢ်ဒုး ပှၤတယံၤထဲန့ၣ်ညါက့ၤဘၣ်နၤ ဒီးဘီၣ်သိၣ်တဒုန့ၣ်အိၣ်တၢ်လီၢ်န့ၣ် ပှၤဃုဒဲးအီၣ်တၢ်ဒီးတၢ်လၣ်ဖဲန့ၣ်သ့ၣ်တဖၣ်န့ၣ် န့ၢ်ဂ့ၤမးနၤဧၢ, ဝံၤဘျီဘျီဒီး တဲဝဲမ့မ့ၢ်ကဒီးလၢ ဘီၣ်သိၣ်ဖဲန့ၣ်တဒုသု ပကကိးလၢ ဖုသးပှၢ်လံၤခွါဘီၣ်သိၣ်တဒုန့ၣ်သု, ပှၤတဘျီန့ၣ် နတုၤလၢပှၤဒီပုၢ်ဝဲၢ်မုၣ်ခံဂၤန့ၣ် လဲၤဃုအီၣ်တၢ်တခွ့ၣ်တခွီၣ်ဘူးထီၣ်ဘူးလီၤဖဲန့ၣ် အနါဒ့ခံခိၣ်ထီလီၤဒုန့ၣ် ပှၤ အဝဲနၢဘၣ်ဝဲအကၠိလံ, နၢဘၣ်ဝဲလၢပှၤကူပှၤကညီကၠိနၤဧၢ, တဘျီန့ၣ် ပှၤနဝဲနၢကွၢ်နၢဘၣ်လၢန့ၣ် နကနၣ်တၢ်ယၤခီ ယၤခီနၤ, ဟ့ၣ် တၢ်ကၠီထီၣ်ခိၣ်သးခံဒုနၤဧၢ, တဘျီန့ၣ် ဖးပျဲၢ်စံၣ်လီၤနၤ စံၣ်လီၤဒၣ်ဝဲ လဲၤကၠီဝဲဒၣ်လၢနၢဘၣ်ဝဲတၢ်ကၠိအလီၢ်န့ၣ်, အဝဲလဲၤကၠီဝဲဘူးထီၣ် ဘူးထီၣ်ဘူးထီၣ် ဘူးထီၣ်နၤ, ပှၤလဲၤကၠီကၠီကၠီတဘ့ၣ်အဖိန့ၣ် လဲၤဝဲတုၤ နဝဲကွၢ်ကၠိဝဲနၤဧၢ, ထံၣ်ကၠိဝဲန့ၣ်ထံၣ်လၢ ပှၤကူပှၤကညီဒုးဃုအီၣ်တၢ်ဖဲန့ၣ်ခံဂၤ ဃုဒဲးအီၣ်တၢ်ဒီးတၢ်လၣ် ဆိခိၣ်ဆိနၤနၤဧၢ, ဒီးမ့မ့ၢ်လၢပှၤဒီပုၢ်ဝဲၢ်မုၣ်ခံဂၤန့ၣ် တၢ်တဲဝဲတပာ်သူၣ်ပာ်သးက့ၤဘၣ်, ပှၤမ့ၢ်လၢဘီၣ်သိၣ်ဖုသးပှၢ်လံၤခွါဘီၣ်သိၣ်တဒုန့ၣ် နပှၤကွၢ်ဝဲဒၣ်တၢ်တဲဝဲဖျါဝဲလၢတၢ်အီၣ်တၢ်အီလီၤ. ပှၤကူပှၤကညီကၠီၤသူကၠီၤဝါတီဝဲတဘၣ်ဘၣ်, တၢ်ဝဲကဲထီၣ်ဝဲဘီၣ်သိၣ်စံးစံးလံ ဘီၣ်သိၣ်မံၤ ကဲထီၣ်ဘၣ် ဘီၣ်သိၣ်ဝံဘီၣ်သိၣ်နါယါန့ၣ် ဝဲနကနၣ်တပ့ၤယၤဖိန့ၣ် ဖးပျဲၢ်လဲၤကၠီဝဲလံ, ဘူးထီၣ် ဘူးထီၣ်ဘူးထီၣ်ဖဲန့ၣ် ကတုၤဘၣ်ဖဲန့ၣ် ဖးပျဲၢ်ညိတပီၢ်ညါမးဝဲလၢအနီၢ်ဖဲန့ၣ် ဘူးနၤ ပှၤညိတပီၢ်ဝဲချုးန့ၣ်နၤ, အဝဲအံးဆ့ဆိညါဝဲ အံးဆ့ဆိဒီးအံးဆ့ဆိ အံးဆ့ဆိဒီးအံးဆ့ဒီးပှၤနီတဂၤန့ၣ် ကိးပသူနၤ မ့မ့ၢ်လၢအဒ့မုၣ်တဂၤန့ၣ် ပှၤ ထံၣ်ဝဲလၢဘီၣ်သိၣ်အံၤအနီၢ်လီၤဒ်န့ၣ် နဖုးသံပျီၢ်ဂီၤအကုအကျါအသ့ၣ်ညါဘၣ်, ပှၤကဲလၢကၠီနၤ ပှၤဟဲက့ၤစံၣ်တဲာ်သးလံနၤ, မၤစၢၤအနီၢ်တသ့နီတမံၤဘၣ်, ဝဲတဘျီန့ၣ်န့ၣ် ပှၤနီၢ်ပျဲၢ်န့ၣ် ဟဲက့ၤစံၣ်ညါတကူ ဟဲက့ၤစံၣ်ဒီးစံၣ် စံၣ်ဒီးစံၣ်နၤ မ့မ့ၢ်လၢဘီၣ်သိၣ်တဒုန့ၣ် အတၢ်တမၤအီၤနီတမံၤက့ၤဘၣ် အဝဲအံးဝဲတဂၤလီၤနၤ, ဘၣ်ဒီးတကဲဘီၣ်သိၣ်လီၤဘၣ်ဘၣ်သု ဝဲဖးပျဲၢ်ဟဲက့ၤစံၣ်ဒီး ဟဲက့ၤစံၣ် ဟဲက့ၤ ဟဲက့ၤစံၣ်န့ၣ် တၢ်တဲဝဲပှၤတနၣ်ရံၣ်အခံနၣ်ရံၣ်အကျဲဖဲန့ၣ်သ့ၣ်ညါဘၣ်နၤ ဟဲက့ၤစံၣ်အမံးနံး 30 30 ဘျဲၣ်န့ၣ်တုၤနၤ, ဝဲဟဲက့ၤစံၣ်တုၤလီၤဒီးတဝီပူၤန့ၣ်န့ၣ် ကသါညါမး ဝဲကသါညါမးပျံၤလီၤကဲတလီၤဆီ ဒီးခွံဘၣ်, တဘျီန့ၣ် ပှၤလၢအမိၢ်အပၢ်အီၤထံၣ်ဒီး ဟ့ၣ် အ့ ဒီးဖိမုၣ်နီၤ ဟ့ၣ် ဒီးကံမ့ၢ်နလဲၤဃုအီၣ်ဃုအီဒီး နဟဲက့ၤမး နကသါနပျံၤလီၤကဲမး ဒီးနကုမး နီမး အဝဲပှၤအိၣ်ဘှံးအိၣ်သါအိၣ်တုၤလၢ ကသါဝဲန့ၣ်လီၤန့ၣ်န့ၣ် တဲဝဲပှၤ အ့ ပၢ်ပၢ်ဧၢ ဘီၣ်ဘီၣ်ဘီၣ်သိၣ် ဘီၣ်သိၣ်အံၤနီၤနီၤ ဝါ ဝဲ အပၢ်ဒီးဖုးမးတဘျီဃီနၤဧၢ, ဒီးမ့မ့ၢ်လၢအဖိမုၣ်တဂၤန့ၣ် တၢ်အၢ ပၢ်ပၢ်ပၢ်ဧၢ ဘီၣ်သိၣ်ဘီၣ်သိၣ်အံၤနီၤနီၤလၢထးန့ၣ် ဝါ အပၢ်ဒီးတမၤယံာ်မၤနီၢ်သးက့ၤဘၣ်, လၢတၢ်ကိၢ်တၢ်ဂီၤပူၤန့ၣ် ပှၤဖးပျဲၢ် ဝံၤထီၣ်ဝဲအထၢၣ်ဖဲန့ၣ်တဖျၢၣ်တၢ်ကျိတကျိန့ၣ် တခွဲလၢညါဆိ လဲၤကညါထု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  ဝဲ လဲၤကိးကၠိဝဲ ဝဲဒီးဖု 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 ထုးထီၣ်ကျိထုးထီၣ်ပှၤမဲာ်ချ့ ဖျိးဟီဖျိးဃီ ဘီၣ်သိၣ်ဘီၣ်သိၣ်ဘီၣ်သိၣ် အံၤသးဖိမုၣ် ဝဲ လၢန့ၣ်တဂၤန့ၣ် တၢ်တုၤလၢအဝဲနၢ်ဟူဝဲလၢဒိၣ်ဖုဟဲကိးကိးကိးလီၤဒ်န့ၣ် ဖးပျဲၢ်အုၣ်ဒီးဝဲထၢၣ်ဖဲန့ၣ်တဖျၢၣ်ကျိတကျိန့ၣ် တၢ်အံၤလီၤဖဲန့ၣ်န့ၣ် ပျၢ် လဲၤစံၣ်ဝဲလၢအဖိမုၣ်တဂၤန့ၣ် နဲၣ်ဝဲတၢ်လီၢ်တတီၤန့ၣ် ပှၤဖးပျဲၢ်လဲၤစံၣ်ညါထုထုထုန့ၣ် သုသ့ၣ်ဒီဒိၣ်ဖုခံဂၤန့ၣ် ပှၤလဲၤစံၣ် လဲၤစံၣ် လဲၤစံၣ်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 န့ၣ် ပမ့ၢ်တဲလၢဖုၣ်န့ၣ် ပှၤတဘံယၤဖိန့ၣ် လဲၤဝဲတုၤ ခဲန့ၣ်တၢ်လီၢ်ဖဲန့ၣ်တခွ့တခွီက့ၤနၤဧၢ လဲၤဝဲတုၤတဘျီဒီး ပှၤသုသ့ၣ်ခံဂၤန့ၣ်ဒုးအပှၤ မိၢ်ဆိဒုးမိၢ်ဆိက့ၤနၤဧၢ တၢ်မ့ၢ်သးမ့မ့ၢ်ဒ်သိးလၢ တၢ်အူတၢ်ပီသ့ၣ်ဒုး ပှၤဝဲတကျၢၤဝဲဘၣ် တဘျီန့ၣ်ဒီး ပှၤဝဲလဲၤတုၤဖဲန့ၣ်တၢ်လီၢ်ဖဲန့ၣ်တခွ့တခွီလီၤဒုး နၢဘၣ်ဘီၣ်သိၣ်ကၠိနၤဧၢ ဝါ တုၤလၢနၢဘၣ်ဘီၣ်သိၣ်ကၠိလီၤဒုးန့ၣ် နပမ့ၢ်တဲလၢဖုၣ်န့ၣ်ပှၤ ဟးဆှၢတၢ်ကယီ ကယီသုသ့ၣ်ဒုးဟးဝဲဘူးဘူးတံၢ်လီၤ ကပၤဒုးဒီတဂၤတဘ့ၣ် စုဒ့လိၤဒုးကျိဒုးဆဲးဒီးပာ်ဝံၤလံ ဟဲပၢၢ်ဒီးတဂ့ၤ ပၢၢ်ဒီးဒုးခးက့ၤလီၤ တဘျီန့ၣ်ဒီးသုသ့ၣ်န့ၣ်လဲၤကၠီ ကၠီနၤနၤ မ့မ့ၢ်လၢဘီၣ်သိၣ်တဒုန့ၣ်ဘၣ်ဒီး ဘၣ်ဒီးပှၤတဂၤန့ၣ် ပှၤကိးလၢပှၤမုၢ်နံၤမုၢ်သီကတုၤယါန့ၣ်သု ပှၤဝဲအီၣ်ဝဲတၢ်ပိာ်မုၣ်တဂၤန့ၣ် ဘၣ်ဒီးမ့ၢ်တအီၣ်ဘၣ်ပှၤကူပှၤကညီညၣ်နီတဘျီဘၣ်သု အဃိန့ၣ်ဒီး အီၣ်ဝဲဒၣ်တၢ်ဘဲလီၤဆီနၤ လၢလံကျိာ်ဒုးကတဲဝဲလၢဆၢယါန့ၣ်သု ဆိလီၤခိၣ်ဒီးအီၣ်ရူနၤ ပှၤ ဆိလီၤခိၣ်ဒီးအီၣ်ယါ အံၣ်ထီၣ်အုၣ်အီၣ်ပၠးက့ၤ, ပှၤတကနၣ်တဘျီဖိန့ၣ် ပှၤ ဒုးသ့ၣ်ဒီဒိၣ်ဖုက့ၤန့ၣ်, ဒိၣ်ဖု ဒိၣ်ဖု, တၢ်သီတခါ တၢ်သီတခါ, ပှၤတဘျီန့ၣ်ဟ့ၣ်လီၤသးဆဲးကနၣ်တထံၣ်ထံၣ်န့ၣ် တၢ်သီညါမး မၠးမၠးဒ်သိးဒီးတၢ်အီၣ်တၢ်ပိာ်ဆါန့ၣ်, တဘျီန့ၣ်လဲၤကစီၤန့ၣ်နၤဧၢ, လဲၤကစီၤကယီ ကယီကယီန့ၣ်, လဲၤဝဲတုၤလၢန့ၢ်ဖှီၣ်ဝဲဖု မၤဆၢဖုနၤ, ဖဲအံၤဖဲဘီသိၣ်ဖးဒိၣ်တဒုဒု ပှၤတၢ်ဝါဒီဒုနၤ, အဆိဒုအိၣ်လၢအသူဒၣ်ဝါလီၤ, ဘီသိၣ်တဒုအံၤတပြဲဘီသိၣ်ဘၣ်, ကွၢ်ဝဲတၢ်အီၣ်ဝဲပှၤတၢ်ဖဲန့ၣ်တခါဒုးသ့ၣ်ညါဝဲလံ, ကဘၣ်မ့ၢ်ဒၣ်ဖိမုၣ်လီၤ, တဘျီန့ၣ်အသုသ့ၣ်ခံဂၤန့ၣ် ပာ်ညိၣ်ကျိတဘျီဃီနၤဧၢ, တၢ်န့ၣ်တဲဝဲတဘူးတယံၤယံၤဘၣ် ကွၢ်ဒုးဖျါစဲစဲဖိလီၤ, တၢ်မ့ၢ်သးလၢဘီသိၣ်တဒုန့ၣ်ခီဒုး အတၢ်ဘၣ်ဒီးနဲဘၣ်ပှၤကညီကၠိဒုးကနၢဘၣ် တပာ်သူၣ်ပာ်သးဝဲကန့ၣ်သု တၢ်ဝဲအီၣ်ဝဲပှၤကညီဖဲန့ၣ်တဂၤန့ၣ်, နကနၣ်တဘျီဖိနၤ, သုသ့ၣ်ဒီဒိၣ်ဖုခံဂၤန့ၣ် ခးကျိဒုးပှၤခးလ့ခးလီၤကျိက့ၤလီၤ, ခိၣ်တိသၣ်ဒီးခိၣ်တိသၣ်ဒုးဆ့ၣ်ဝဲလိၤလိၤန့ၣ်, နကနၣ်, တဘျီန့ၣ်ဖဲန့ၣ်ကျိန့ၣ် ပှၤပိာ်ဒီးဖဲန့ၣ်တဂၤတထံၣ်ဒ်နၤဧၢနၤ ဒီးတုၤလၢကျိန့ၣ်ပိာ်ဒီးဖဲန့ၣ်ခံထံၣ်တဘျီဃီဒ်န့ၣ်, နပှၤတဲဝဲလဲၤဘၣ်မၤတီတီ, ခံန့ၣ်ဘီသိၣ်တဒုန့ၣ် ခိၣ်တိသၣ်ဒီးခိၣ်တိသၣ်န့ၣ် လိာ်ချံဖဲန့ၣ်တခံဖျၢၣ်န့ၣ်, ပှၤဘီသိၣ်ဖဲန့ၣ်တဒုန့ၣ်, ကိးပီသးအိၣ်ထီၣ်မးလၢကလုၢ်ပှၢ်ဟုးဖဲန့ၣ်တထံၣ်နၤဧၢ, တဘျီနၤဝဲရံးလီၤဖဲန့ၣ်ဘိ သုသ့ၣ်ခံဂၤန့ၣ် ပာ်တ့ၢ်လီၤက့ၤကျိချံပှၤသးတဲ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 တ့ၢ်လီၤက့ၤဝဲဝံၤန့ၣ် ပှၤ လဲၤကစီၤလံနၤဧၢ, အၢထၢၣ်တဂ့ၤ, အၢထၢၣ်ဒီးခးတ့ၢ်ယလီၤနၤ, သုသ့ၣ်န့ၣ်လဲၤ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 တုၤနၤ, လဲၤတုၤလီၤဒုးကွၢ်, အၢ ဖုတလးဘီသိၣ်ဒုးဘၣ်ပျၢ်ဒီးဆံညါနၤဧၢ, လဲၤကွၢ်ဧၢ, အတၢ်အီၣ်ပှၤတဂၤဒုးပှၤဖိမုၣ်, ကွၢ်ဝဲအကူအကၤဒုးကွၢ်ဝဲဘၣ်လီၤ, ပှၤဖးပျဲၢ်ဟီ, နၤဟီဒီးဟီ ဟီဒီးဟီန့ၣ်, ပှၤတၢ်ပိာ်မုၣ်တဂၤန့ၣ် အပၢ်ဒုးပှၤဟီၣ်တပှၢ်တၢၢ်န့ၣ် တၢ်တဲဝဲအပှၤ, သးဘူးသီၣ်တဲာ်ဟီနၤဧၢ, ပှၤတၢ်မ့ၢ်သးဒိၣ်ဖုတဂၤန့ၣ် တၢ်ဟ့ၣ်ဂံၢ်ဘါဧၢ, ဒိၣ်ဖုပှၤဘၣ်ဒီးတၢ်အံၤမၤတဘူၣ်မၤသ့မၤတီၢ်မၤတဘၣ်ယံၤဘၣ်, ဘၣ်ဒီးနဖိမုၣ်လၢတၢ်ဘူၣ်တၢ်ဝဲဟဲယါလၢသု, ဘၣ်သးမံထွဲက့ၤအခံလီၤ အဒိၣ်ဖုန့ၣ် ပှၤကွၢ်ဝဲအဘီသိၣ်တဒုဒုး ပှၤသ့ၣ်ညါတပှၢ်တၢၢ်ယံၤနၤ, ခးဝဲန့ၣ်တၢ်ဘၣ်မၤတီတီခဲန့ၣ် ခိၣ်တိသၣ်ဒုး ပှၤဖျိတဂၢၢ်န့ၣ်တပာ်ဖြးန့ၣ်, ကွၢ်လီၤပှၤပှၤ, ဘီသိၣ်လၢတခံလၢပျၢၤဒီး ပဒူပတဝီဒီး ပအိၣ်ဒီးနံၣ်လၢနံၣ်တဖၣ်နံၣ်အလါတဖၣ်လါဒံးဒီး, ဘီသိၣ်တၢ်ကဝဲၤဒီး တထံၣ်ဟဲလီၤဃုအီၣ်ဃုအီတၢ်, အအံၤဒီးမ့ၢ်ဘီသိၣ်တဒုအံၤအိၣ်ဒီးအထူးအထံအလီၢ်ကျဲပျဲနၤ ဝါ တဘျီန့ၣ်ဖးပျဲၢ်ကွၢ်, ကွၢ်ကွၢ်ကွၢ်အပှၤ, ဘီသိၣ်တဒုအံၤဘျ့စလံနၤ, တဘၣ်ဒိဘၣ်ထံး, အပူၤလီၢ်ပူၤကျဲတအိၣ်, အပှၤပှၤပှၤဃးဃ့နၤ, တမံၤဂ့ၤတမံၤဒီးကဲ ဒိၣ်ဖု, ဘီသိၣ်တဒုဒုးအီၣ်ဘၣ်လၢနဖိမုၣ်ဒုး ပှၤသးသးဘၣ်တမံၤဒီးကဲ, ကကဘီညါထံၣ်ဖးပျဲၢ်ထီၣ်အုးထီၣ်ဝဲဒီဖဲန့ၣ်တဘ့ၣ်နၤ, ကပၤဒုးဒီဖဲန့ၣ်တဘ့ၣ် ကဘၣ်တပျၢ်န့ၣ် ထီၣ်အုးဒီးဒီတဘ့ၣ်ဝံၤန့ၣ် ဖးပျဲၢ်ကိးညါမးဘီသိၣ်တဒုန့ၣ်ကိးဒီး, ကိးကိးဒီးကိး ကိးဒီးကိး ကိးဝဲဘီသိၣ်တဒုန့ၣ်ကိးဝံၤန့ၣ်, ဝါ ဒၣ်ဘီသိၣ်ဒုးဘၣ်ဒီးသုသ့ၣ်တအီၣ်ဘီသိၣ်ညါဘၣ်သု, တဝီတဖျၢၣ်န့ၣ်, တုၤလၢကိးဝဲခိၣ်သးဃံတဖျၢၣ်န့ၣ် ကိးဝဲသီၣ်တဲာ်ထုးယၤ, ကိးဘီသိၣ်ခိၣ်သးဃံသီၣ်တဲာ်ထုးဒီးန့ၣ် ပှၤဖးပျဲၢ်ဒုးဒွးဝဲကက့ၤဝံဝဲလၢတဝီပူၤဒံး, ကက့ၤပျးဝဲတဝီသးပှၢ်ဒီး ဒီးမ့ၢ်လၢဖါတံၢ်ဖဲန့ၣ်ဖိမုၣ်သံတဂၤန့ၣ် နပှၤဖိမုၣ်န့ၣ်အိၣ်တ့ၢ်က့ၤလၢအဃံအကွဲဆ့ကူဆ့ကၤ, ဖဲန့ၣ်တစဲးဖိတမှဲဖိန့ၣ် ဝးဝဲခူၣ်လီၤဘၣ်ဘၢက့ၤန့ၣ်, တုၤလၢခူၣ်လီၤဘၣ်ဘၢလီၤဒီး ပှၤထုကဖၣ်သးကမဲာ်နံၤဝဲဒၣ်တစဲးဖိတမှဲဖိဆ့, မၤတဘၣ်ဘၣ် ပှၤသံဒ်ဒီးအသံ, နဟီၣ်နာ်က့တမ့ၢ်လၢကဟဲက့ၤနၢ်ဟူဝဲလၢၤဘၣ် အဃိန့ၣ်ဒီး ဘၣ်သးမံထွဲဝဲဒၣ်န့ၣ်, ဝါ မ့မ့ၢ်လၢဘီသိၣ်တဒုန့ၣ် အဝဲတခူၣ်လီၤဘၣ်ဘၢတမၤဝဲနီတမံၤဘၣ် ပာ်ယဲၢ်ဖဲန့ၣ်လီၤ. အမ့ၢ်သးခိၣ်သးဃံတဖျၢၣ်ဒုးဒိးဝဲသီၣ်တဲာ်ထုးန့ၣ်, အဝဲအံၤဒီးဝဲလၢအချၢဃံခံဂၤန့ၣ် ဟဲက့ၤနၤ, ဟဲက့ၤ ဟဲက့ၤဟဲက့ၤန့ၣ် ပှၤပှၤတဲဝဲပှၤ ပှၤဖဲန့ၣ်ခံဂၤန့ၣ်ဒုး ပှၤဂ့ၤဒုးဂံၢ်ဖးဆူၣ်ညါဆ့နၤဧၢ, 40 ဘျဲၣ်ဘျဲၣ်ဖဲန့ၣ်, အကဲလီၤတအုးလၢတဝီပူၤန့ၣ်န့ၣ်, ဝါလဲၤတဘျီဃီလၢတဝီသးပှၢ်ဒၢးနၤဧၢ, လဲၤတအုးလၢတဝီသးပှၢ်ဒၢးဖိန့ၣ် တအုးလၢမၤဘီသိၣ်ခိၣ်သးဃံကရိနၤ, တဝီသးပှၢ်နၢ်ဟူသးဟ့ တၢ်မနုၤသီၣ်ဃာ်လီၤသီၣ်ဖူန့ၣ်, ဟဲကိးလီၤဟ့, ထံၣ်ဝဲလၢဒိၣ်ဖုခံဂၤဘျီဟ့, အ့ ဒီးဒိၣ်ဖု, နသုတၢ်န့ၣ်ဘၣ်လီၤ, ဝ့ၢ်, အ့ အ့ ဒီးဒိၣ်ဖုတၢ်တၢ်တၢ်ဘီသိၣ်ခိၣ်သးဃံယွၤနၤ, ဝဲဝဲကွၢ်ဒီး မၤဆၢဖုနၤ, တဝီသးပှၢ်ခးချံးလီၤဘၣ်ဘၣ်ဟဲလီၤဟ့, ဒိၣ်ဖု, အ့ နသုလဲၤမၤန့ၢ်ဒီးဘီသိၣ်ခိၣ်သးဃံ, နသုလဲၤမၤန့ၢ်ဘီသိၣ်ဘျီ ဝါ ဖါတံၢ်မ့ၢ်တဲ ဒိၣ်ဖုဘီသိၣ်ဒုးအီၣ်သးဖိမုၣ်, အဖိမုၣ်လဲၤဃုအီၣ်ဃုအီတၢ်လၢခံလၢပျၢၤနံၣ်တဖၣ်နံၣ်ဒ်ဒီးဘီသိၣ်တၢ်ထံၣ်ပတတိၢ်နီတဘျီတိၢ်တဘျီညါဒုး ပှၤခးပဝဲခံဂၤပမၤန့ၢ်ညီတဘျီဃီညီအဃိန့ၣ်ကဲ, တမံၤဂ့ၤတမံၤဂ့ၤ, ဘီၣ်သိၣ်တဒုန့ၣ်ဒုး ဖးဒိၣ်ညါနၤ, ကနၣ်လၢသးကွၢ်ပိာ်ကဘၣ်ပှၤပျၢ်တီဆံညါနၤ, အဃိန့ၣ်နကွၢ်လၢအခိၣ်သးဃံမး တပှၢ်တပြဲတၢ်ဘၣ်. အဃိန့ၣ်ဒီးတမံၤဂ့ၤတမံၤဂ့ၤ, မ့ၢ်ဘၣ်ဃးလၢတၢ်ဒူတၢ်ကိၢ်အကၠိကန့ၣ် လဲၤဆဲးလီၤလၢတဝီခိၣ်ထီဒီး ပှၤတဘျီန့ၣ် တဝီသးပှၢ်န့ၣ် ကိးထီၣ်ဝဲဒံးဖိဖိလံန့ၣ် မၤန့ၢ်ဝဲဒၣ်ပှၤသ့ၣ်ဖဲန့ၣ်တတၢၢ်န့ၣ် ပှၤကနဲတဂီၤကံလါန့ၣ်, ဆဲးလီၤဘီၣ်သိၣ်ခိၣ်သးဃံဝံၤလီၤဒုး လဲၤဆဲးလီၤဝဲလၢတဝီမဲာ်ညါန့ၣ် ဆါအူန့ၣ်, ဆဲးလီၤဝဲလၢတဝီခိၣ်ထီဒ်သိးဒီး ပှၤခိၣ်ပှၤတမုာ်ပှၤကူပှၤကညီပှၤမ့ၢ်ဟဲတဂၤတဂၤန့ၣ်, ဒ်သိးဒီးကထံၣ်ဘၣ်ဝဲဆ့ တမ့ၢ်လၢပာ်လီၤဆဲးဒၣ်တမ့ၢ်ဘၣ်, ဘၣ်ဒီးပာ်ဝဲဒ်သိးဒီးဟုးကညီၤကိးဂၤသ့, အဂၤတမံၤန့ၣ် တၢ်ဝံတၢ်နါသ့ၣ်န့ၣ်, ဒ်သိးလၢမ့ၢ်အိၣ်ဒီးဘီၣ်သိၣ်ခိၣ်သးဃံ အကၠိကမီၤကိးဖဲန့ၣ်သ့. အဃိန့ၣ်ဒီး တၢ်အၢတၢ်သီလၢဝံစၢ်ကလၤစၢ်ဘၣ်န့ၣ် ဟဲကးဘူးဝဲဒူပူၤတဝီပူၤတဘူၣ်ဘၣ်. အဃိန့ၣ် လဲၤဆီလီၤဝဲတၢ်ဒူတၢ်ကိၢ်အကၠိသ့, ဆီလီၤဝဲဘီၣ်သိၣ်ခိၣ်သးဃံဖဲန့ၣ်ကၠိ ဝံၤဘျီန့ၣ် အဝဲဟဲက့ၤနၤ ဒီးပမ့ၢ်ဘၣ်တဲကဒီးလၢ ဖုသးပှၢ်တဂၤခီဒ်န့ၣ် အဝဲအိၣ်ဒီးဖဲန့ၣ်နၤ, အိၣ်ဒီးဖဲန့ၣ် ပှၢ်နကနၣ်မုၢ်ဟါလီၤန့ၣ် ဆိကမိၣ်ဝဲကလဲၤလၢလံၤခွါအိၣ်ဒီးသု နီၢ်တၢ်တနံၤဝဲန့ၣ်, အဝဲလဲၤဝဲလၢလံၤခွါအိၣ်န့ၣ်, လဲၤဝဲလၢလံၤခွါလီၢ်ကဒီးဒုး အဝဲဒ်လဲၤဝဲဒ်လဲၤဝဲတုၤန့ၣ် လိာ်ကဲထီၣ်သးလၢဘီၣ်သိၣ်ကန့ၣ်မး, စးပ့ၤနီၣ်တဲ, အဃိန့ၣ် အဝဲလဲၤဃုဝဲလံၤခွါတဘၣ်နၤ, ဃုဒီးဃု, ဃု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 တဘံၣ်အဃိလီၤန့ၣ်, ပှၢ်ဘၣ်ဒီးတန့ၣ်နၢဝဲလၢအကၠိယံာ်လၢသု ဝဲတုၤတဘျီန့ၣ် အဝဲနၢဝဲဘၣ်တၢ်ဟါ, လဲၤပျးဝဲအကျိၤန့ၣ် လဲၤလဲၤန့ၣ် ဟ့ၣ်, ထံၣ်မးဝဲနၤ ပှၢ်လၢဖးပျဲၢ်ထံၣ်ဝဲန့ၣ် ပှၢ်ကိးပသူညါအိၣ်, နဝဲတကိးအိၣ်ဘၣ်နီၤ ကိးလၢဘီၣ်သိၣ်ကိးလၢပတမၤသးတၢ်ကလုၢ်ဘၣ်. အဝဲကိးပသူလီၤပတီၢ်န့ၣ်, ပှၢ်ကိးဒီးကိး ကိးဒီးကိး ကိး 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 ပမ့ၢ်တဲလၢဖုၣ်န့ၣ် နပှၢ်သးဘူးစဲးဖးယံာ်ဟီနၤဧၢ, လၢလုၢ်ကျိာ်ဒၣ်ဝဲန့ၣ်, ပှၢ်ဘျီန့ၣ် ဖးပျဲၢ်မဲာ်ထံမိၢ်ပှၢ်လီၤညါမးနၤဧၢ, ကွၢ်လီၤဝဲအၢ လံၤခွါတၢ်ခိၣ်သးဃံသီၣ်တဲာ်ထုး, ပှၢ်ဘျီန့ၣ် အဝဲသ့ၣ်ညါဝဲလံ, ပှၢ်မၤတၢ်ဝဲဒုးအပှၤကဘၣ်မ့ၢ်ဝဲပှၤဒူပူၤပှၤတဝီပူၤဖဲန့ၣ်လီၤ. ဘၣ်မနုၤအဃိလဲၣ် ဒူပူၤတဝီပူၤဖဲန့ၣ် ပှၤမိၤဆိဒုးအိၣ်ကဲနၤသၢဂၤလွံၢ်ဂၤဖဲန့ၣ် အဃိန့ၣ်ဒီး ကဃုသ့ၣ်ညါကွၢ်ဝဲတထံၣ်နၤ, ပှၤမၤတဘၣ်ဟဲက့ၤနၤ, ဝဲတချုးလၢဟဲက့ၤနၤ အဝဲကွၢ်ဝဲတၢ်သွံၣ်တၢ်စီအါဒီး ပှၤဆ့ကူဆ့ကၤသ့ၣ်, အဝဲသ့ၣ်ညါဝဲလံ ဘၣ်ဒီးလံၤခွါဒုးကဘၣ်မၤကမူၤကမၣ်ဝဲတၢ်တမံၤမံၤ တၢ်မ့ၢ်သး, တၢ်လၢ ပှၤအၢပှၤသီယါန့ၣ်လဲၤအိၣ်ဃူလၢဒူၣ်ဖိထၢဖိကျါတသ့ဘၣ်, အသုသ့ၣ်တကူၣ်သ့ၣ်န့ၣ် ထံၣ်ဝဲလၢတၢ်ဂ့ၤလီၤ မၤသံပှၤကူပှၤကညီနာ်က့ ဖုသးပှၢ်န့ၣ် ဟဲက့ၤလီၤလၢတဝီပူၤနၤ, ဟဲက့ၤလီၤလၢတဝီပူၤလီၤဒ်န့ၣ် နပှၢ်တနံၤဝံၤတနံၤ, တသီဝံၤတသီနၤ, ဒီးဖဲန့ၣ်တၢ်အါနံၤအါသီအတီၢ်ပူၤန့ၣ် ပမ့ၢ်ဘၣ်က့ၤတဲကဒီးလၢ စီၤပိာ်ယွၤမုၣ်ဖးညၣ်လံာ်ဒီးဖးနါနါန့ၣ်, အသုသ့ၣ်န့ၣ် ဟဲဃုအီၣ်ဃာ်အီၣ်တၢ်ဖဲန့ၣ်, တၢ်လီၢ်တတီၤန့ၣ်ဝံၤတဘျီန့ၣ်သု အဃိန့ၣ်ဒီး ဒ်သိးလၢဆၣ်ဖိကီၢ်ဖိသ့ၣ်န့ၣ် ဖးညၣ်လံာ်ဖးနါနါန့ၣ် ခးဝဲန့ၣ်လီၤ. တဲဝဲတၢ်ဟိတၢ်ဃီန့ၣ် တၢ်မ့ၢ်သးပှၤတၢ်တဲဝဲလၢတၢ်အၢတၢ်သီတကဲလၢၤဘၣ်အဃိန့ၣ်ဒီး ပှၤတတဲသုသ့ၣ်ဂ့ၤကျိၤဘၣ်. အသုသ့ၣ်န့ၣ်န့ၣ် ပမ့ၢ်တဲလၢအဖုၣ်န့ၣ် ပှၤဃုအီၣ်ဃာ်အီၣ်တၢ်ဝံၤန့ၣ်န့ၣ် က့ၤဝဲလၢကစၢ်ဒူတဝီယံၤလီၤနၤဧၢ. တၢ်မ့ၢ်သးဟဲက့ၤလၢကျဲခါန့ၣ် တၢ်တဲဝဲဝဲက့ၤဝဲကဘှီကဘှီလီၤ က့ၤဃုအီၣ်ဃာ်အီၣ်တၢ်န့ၣ်, ဒီးပမ့ၢ်ဘၣ်တဲကဒီးလၢ အဝဲတဝီဖိတဖျၢၣ်န့ၣ်သု, တဝီတဖျၢၣ်န့ၣ် တၢ်အူတၢ်ပီသရၣ်ဖဲန့ၣ်တဂၤန့ၣ် ပှၤဃုဃုဝဲဖဲန့ၣ် တသီခံသီလီၤန့ၣ် ပှၤသ့ၣ်ညါတၢ်ဂ့ၢ်တၢ်ကျိၤလံ. ပှၤလဲၤကွၢ်ဝဲလၢ တဝီခိၣ်ထီၣ်န့ၣ် ပှၤဆဲးလီၤမးလံၤခွါဖဲလီၤန့ၣ်, ခိၣ်သးဃံအိၣ်ဝဲဖဲန့ၣ်န့ၣ်, ဝဲတဘျီန့ၣ် ဖးပျဲၢ်ပၢအံၤဒီးလံနၤဝဲနၤ, တၢ်ကလးမးထါဒ် ဆိကမိၣ်လၢသးပူၤ ပှၤမ့ၢ်ဘၣ်ဃးလၢပှၤဒူပှၤတဝီတဖျၢၣ်ဒီး ကအၢသံလိာ်သံညါမး, သးဘၣ်ကွၢ်လုၢ်ဒိၣ်ထီၣ်ပိာ်ဃဲပသံမး သးလံၤခွါတဂၤလၢတၢ်နးတၢ်ဖှီၣ်အပူၤန့ၣ်, မၤတဟီသးတၢ်ကၢ်ကၢ်ယဟီနၤ, တဲဒၣ်က့ၤလၢဘီၣ်သိၣ်ဂ့ၤဒီး တၢ်ပှၤကူပှၤကညီဒီး မ့ၢ်တလဲၤဘူးလဲၤတံၢ်အီၤဘၣ်န့ၣ် တမ့ၢ်လၢကမၤဝဲက့ၤဘၣ်. အဃိန့ၣ်ဒုးဒၣ်ဝဲဒၣ်ဝဲ, ပှၤကညီတရၢဒီး ကကဘီညီကိးဂၤဒဲးထံၣ်, ဝဲတဘျီန့ၣ် တၢ်တဲဝဲစးထီၣ်တၢ်တနံၤန့ၣ် ဖးပျဲၢ်ကၠီဒီးဝဲအထၢၣ်ဖိမီၤဖိတၢ်လၢလိၤလဲၤဝဲသ့ၣ်တဖၣ်န့ၣ်, အဝဲလဲၤဝဲလၢ ပှၢ်ဖးဒိၣ်တဘ့ၣ်ဃီ ပှၢ်ဒ်တဒိၣ် တၢ်တဲဝဲပှၢ်တဘ့ၣ်န့ၣ် တဒိၣ်ထဲန့ၣ်ညါက့ၤဘၣ် တၢ်မ့ၢ်သးပှၢ်တဘ့ၣ်ညါက့ၤ ဖးလဲၢ်ဖိညါ, လၢအဝဲစီၤပိာ်ယွၤမုၣ်ဒီးဖးညၣ်လံာ်ဒီးဖးနါနါဟဲဃုအီၣ်ဝဲတၢ်လီၢ်ပှၢ်ဖိတဘ့ၣ်န့ၣ်, လၢပှၢ်ဖိတဘ့ၣ်န့ၣ် အမဲာ်ညါတဘ့ၣ်လံ, ပှၢ်ခံဘ့ၣ်တဘ့ၣ်သ့ကိးဝဲ, အဝဲလဲၤအိၣ်ဝဲဖဲန့ၣ် ပှၢ်ဆါလီၤဝဲအလီၢ်လၢန့ၣ် မုၢ်မ့ၢ်ဟါမုၢ်မ့ၢ်ဟါန့ၣ်, အဝဲလိာ်ကဲထီၣ်သးလၢဘီၣ်သိၣ်နၤဧၢ, ဖူလီၤဝဲဘီၣ်သိၣ်သိအူသိပီတဘျီလီၤဒီး အတၢ်ကဲထီၣ်လီၤ တၢ်တဲဝဲတၢ်ပိာ်လီၤ လၢခံန့ၣ်တလိၣ်ဘၣ်ဖူဝဲလၢၤဘၣ်, ရူဒီးဝဲတၢ်အူတၢ်ပီန့ၣ်ဝံၤလီၤ. ဝဲတဘျီန့ၣ် မုၢ်မ့ၢ်ဟါမုၢ်မ့ၢ်ဟါန့ၣ် တၢ်တဲဝဲပှၢ်အဝဲလဲၤဃုအီၣ်ဃာ်ဝဲပှၤဒူဖိပှၤတဝီဖိဖဲန့ၣ်, လဲၤဃုအီၣ်ဃာ်အီၣ်ဝဲတၢ်န့ၣ် ဃုအီၣ်ဃာ်အီၣ်ဝဲဒ်သိးလၢ အထိၣ်ဖိဆီဖိဘဲၣ်မုၢ်ဘဲၣ်တဲလဲအကျိာ် ပနၢ်သ့ၣ်ညါဘၣ် ပှၤအီၣ်ဒီးအီၣ်တနံၤဝံၤတနံၤ တသီဝံၤတသီတၢ် တၢ်ဆၢကတီၢ်န့ၣ် ယံာ်ထီၣ်ယံာ်ထီၣ်ယံာ်ထီၣ် ပမ့ၢ်တဲလၢဖုၣ်န့ၣ် ဝၣ်ထီၣ်ဘၣ်ဖဲန့ၣ်တလါ တလါဘျဲၣ်ဘျဲၣ်နၤ, ဝၣ်တုၤလၢတဒီလါလါန့ၣ် ပှၤကူပှၤကညီဆၣ်ဖိကီၢ်ဖိသ့ၣ်တဖၣ်န့ၣ် အမ့ၢ်ဘူးလီၤတူာ်ဖဲနၤဧၢ, တဘျီန့ၣ် ပှၤဝဲစးထီၣ်ကအုၣ်လၢပှၤကူပှၤကညီလံ. ပှၤကူပှၤကညီဒ်လိၣ်ထွဲဒီးတဝီချၢဘၣ်, ထွဲဒီးတဝီချၢဒ်အါလၢဒ့ၣ်ကိးဂၤယံာ်လီၤနၤဧၢ, အဃိန့ၣ် ပှၤတဝီဖိန့ၣ်သံဖဲန့ၣ်လံဃုဂၤနွံဂၤနွံဂၤဃိးလံနၤဧၢ, ဝၣ်တဝီသးပှၢ်ဒ်ဒီး ပှၤဒူဖိတဝီဖိလၢအိၣ်တ့ၢ်တတီဒ်တူၢ်တကဲလဲၣ်တကဲလဲၣ်ယံာ်ဘၣ်, တဘျီနၤသုသ့ၣ်န့ၣ် တၢၣ်ပီၣ်တၢၣ်ပီၣ်လီၤဝဲသးပှၢ် နတဝီသးပှၢ်တဲဝဲ ပှၤမိၤဆိဖဲန့ၣ်ခံဂၤလၢ အဖိမုၣ်သံတဂၤ ဒီးအတၢ်ခးဘီၣ်သိၣ်ဒီးတဂၤန့ၣ် ခံဂၤန့ၣ်သ့ ဝၣ်ဒီးအပှၤဒိၣ်ဖု လၢဒူဖိတဝီပူၤဒ်န့ၣ် သုခံဂၤဒုး အပှၤသးပာ်ဒိၣ်နသုမူနီၤလီၤ. အဃိန့ၣ်ဒုး သးဟ့ၣ်လီၤနသုမူဒါဒုး အပှၤနသုဒုးဂုာ်ကျဲးစၢးလၢဂ့ၤကတၢၢ်ကလီၤ ဆၣ်ဒူသဝီတထံၣ်နီတမံၤဘၣ်. ဘၣ်ဆၣ်သနာ်က့ဒုး အတဘျီဒုး သးတမၢလၢနသုဆၣ်ဒူသဝီဘၣ်. သးကမၢနလဲၤလၢ သရၣ်ဖးဒိၣ်တဂၤအိၣ်နၤဧၢ, သရၣ်ဖးဒိၣ်တဂၤန့ၣ် ပှၤသးနၢ်ဟူဒုးနၢ်ဟူအမံၤအသၣ်က့ ပှၤကိးအမံၤလၢဖးဆွံ, ဖးဆွံန့ၣ် ပှၤတဂၤန့ၣ်တဲဝဲဒၣ် တၢ်အူတၢ်ပီဒုးအိၣ်က့နၤဧၢ, ဘၣ်ဃးလၢမိၤဆိတကပၤပှၤဖးဖျဲးညါ. အဃိန့ၣ်ဒီးတၢ်အိၣ်ဝဲဒူသဝီန့ၣ် တဲပျးဝဲတၢ်အိၣ်လၢန့ၣ်လၢန့ၣ်လၢန့ၣ်အါ, အဃိန့ၣ်န့ၣ် နကဘၣ်လဲၤဃုလၢန့ၣ်လီၤ. လဲၤကိးပဒူပတဝီန့ၣ် နကဘၣ်လဲၤဘၣ်တဘျုးလၢသီညါက့ ခံသီအသၢသီအကါန့ၣ်, အဃိန့ၣ်န့ၣ် နသုကဘၣ်လဲၤအီၤ လၢန့ၣ်ခံဂၤဒီးပှၤမၤတဘၣ်ဘၣ်, ဒူသဝီတၢ်လိၣ်ဘၣ်လီၤဒီးဝဲ, တဘျီန့ၣ် ပှၤဖါတံၢ်တဂၤန့ၣ်ဒီးအဒိၣ်ဖုန့ၣ် ဝံထီၣ်ဝဲကျိဖိဝၣ်ဖိဒီး တၢ်တဂီၤန့ၣ်သုသ့ၣ်န့ၣ်လဲၤနၤ, လဲၤဝဲန့ၣ်တမ့ၢ်လဲၤဝဲလၢကျဲလီၤလီၤလၢပှၢ်တဘ့ၣ်န့ၣ်ဘၣ်, အဝဲလဲၤလီၤဆှဲးဝဲလၢမုၢ်နုာ်တဖၣ်နၤဧၢ. ဘၣ်မနုၤအဃိလဲၣ်, အသုသ့ၣ်န့ၣ်သ့ၣ်ညါဝဲ, ဘၣ်ဒီးမ့မ့ၢ်ပှၢ်လၢန့ၣ်တရၢဒုး အပှၤလဲၤထံၣ်ဝဲဘီၣ်သိၣ်ဖဲန့ၣ်န့ၣ် ဘၣ်သ့ၣ်သ့ၣ်ဘီၣ်သိၣ်န့ၣ်မ့ၢ်အိၣ်တဒုခံဒုသ့ၣ်သ့ၣ်လီၤ. အဃိန့ၣ်တၢ်လီၢ်လၢန့ၣ်တခွဲးဒုတခွဲးဒုး အဝဲတလဲၤဝဲဘၣ်. အဝဲန့ၣ်လဲၤလီၤဝဲလၢ မုၢ်နုာ်တဖၣ်န့ၣ် လီၤဝဲလၢလၢ်တဖၣ်န့ၣ်သ့ ကဒွးဝဲကလဲၤတရံးကျဲနထံၣ်ဧါ တၢ်တဝီတဖျၢၣ်န့ၣ်ခီဒီး အအိၣ်လၢပှၢ်တဘ့ၣ်န့ၣ်အလီၢ်ခံန့ၣ်, တဘျီန့ၣ် ဖါပျဲၢ်န့ၣ်လဲၤဒီးလဲၤ လဲၤဒီးလဲၤနၤ ပှၤဒီဒိၣ်ဖုခံဂၤန့ၣ် ပမ့ၢ်တဲလၢဖုၣ်န့ၣ် ပှၤဝဲလဲၤဝဲန့ၣ်ထီၣ်ဘးခံသီသၢသီညါနၤဧၢ. တဘျီန့ၣ်ဒီးပှၤ အဝဲလဲၤဝဲတုၤမးလၢ ပကတဲလဲၣ် ဖါဆွံဖါထီအဒူသဝီဒီး လၢဖုလၢ်အဒူသဝီန့ၣ် ဝၣ်သုသ့ၣ်ခံဂၤန့ၣ် လဲၤလီၤတုၤလၢတဝီပူၤလၢန့ၣ် ပှၤစံးဝဲဒ်နၤဧၢ, ပှၤစံးဝဲ ဟ့ၣ် မုၢ်ဂၤဒိၣ်မုၢ်ပှၤဒိၣ်ဖုပှၤသ့ၣ်, တၢ်လၢပှၤတဲဝဲမိၤဆိဖးဒိၣ်ဖါဆွံ မိၤဆိဖးဒိၣ်ဖါဆွံန့ၣ် မ့ၢ်အိၣ်ယၤနၤ. ပှၤတဲအီၤ အိၣ်ဝဲသု တဝီသးပှၢ်လီၤနၤ. ပှၤလဲၤနဲၣ်ပျးန့ၢ်အီၤလၢ ပကတဲလဲၣ် ဖါဆွံဟံၣ်လီၤဒီး သုသ့ၣ်တခ့န့ၣ်ခံဂၤန့ၣ် ဟဲဝဲလၢဖါဆွံဟံၣ်န့ၣ်, ဒီးတၢ်တဲဝဲပှၤဟဲဝဲတၢ်တနံၤန့ၣ် ဘၣ်ဒီးလၢမုၢ်ဃ့ၢ်လီၤဖဲန့ၣ်ယ့ၣ် 2 နၣ်ရံၣ်ဘျဲၣ်ဘျဲၣ်, တၢ်မ့ၢ်သးမ့မ့ၢ်လၢပိာ်ယီၤမုၢ်ဖးညၣ်လံာ်ဖးနါနၢခီဒ်န့ၣ်, အဝဲဖးညၣ်လံာ်ဒီးဖးနါနၢန့ၣ် အဝဲဟဲအိၣ်ဝဲဒၣ်လၢပိာ်ယီၤမုၢ်အဒၢနၤဧၢ, မ့ၢ်ဟဲမၤမတၤဒ်မတၤဒ်လဲၣ်သ့ၣ်ညါဘၣ်, တတဲဖျါဝဲက့ဘၣ်, တဲဝဲတၢ်တအိၣ်လၢဟံၣ်လၢဃီဘၣ်, လဲၤဝဲလၢပိာ်ယီၤမုၢ်အဒၢန့ၣ် တဘျီန့ၣ်န့ၣ် ဝၣ်ပှၤဖါတံၢ်ဖဲန့ၣ်ခံဂၤန့ၣ် တုၤလၢဟဲတုၤလီၤဒုးတဲသကိးတၢ်လံ, တဲသကိးတၢ်ဘၣ်ဃးဒီးဖါဆွံ ဒီးဖါဆွံဒီးဖါထီန့ၣ်, တဲသကိးတၢ်နံၤနူ နံၤနူဘၣ်ဃးလၢတၢ်လိၣ်ဘၣ်လီၤဒီးလၢ အဒူအတဝီန့ၣ်ဒုး ပှၤဖါတံၢ်န့ၣ်တဲဝဲအပှၤဒိၣ်ဖု, ဒိၣ်ဖုတဝီသးပှၢ်ဧၢ, အဝဲကိးလၢဒိၣ်ဖု အဝဲကိးလၢကၠီ, ဝၣ်ကၠီတဝီသးပှၢ်ဧၢ, သးဆိကမိၣ်ဒုးကဘၣ်မ့ၢ်ဘီၣ်သိၣ်တၢ်ဖံးတၢ်မၤလီၤ. ဘၣ်မနုၤအဃိလဲၣ် ပဒူပတဝီဒ်န့ၣ် လၢညါဒ်ပခးသံဘီၣ်သိၣ်တဒု, ဘီၣ်သိၣ်တဒုန့ၣ် တၢ်အီၣ်သံသးဖိမုၣ်အဃိန့ၣ်ဒီး သးခးသံအီၤဝံၤလံ သးဆိကမိၣ်န့ၣ်ကဘၣ်အိၣ်ဒံးတဒုဒံး. တၢ်မ့ၢ်သးဒ်ပှၤသးတသ့ၣ်ညါလီၤတံၢ်ဘၣ်နၤ အခိၣ်မုၢ်ခီလီၤဒီးပှၤဃုတဘၣ်ဘၣ်. တၢ်မ့ၢ်သးလၢသးတဂၤဒီး သးဒိၣ်ဖုတၢ်ဆိကမိၣ်လီၤမး. မ့ၢ်နမၤစၢၤပှၤမ့ၢ်သ့ဒီးမၤစၢၤပှၤတထံၣ်, တၢ်ပှၤ ပှၤသုသ့ၣ်ခံဂၤန့ၣ် ပှၤတလီၤသူၣ်ညူသပှၢ်လီၤသူၣ်ကညီၤသးကညီၤက့ၤလီၤနၤဧၢ. ပှၤန့ၣ် ပှၤဖါဆွံန့ၣ်ကွၢ်ဒီးယၤခီ ယၤခီအါ, ကဲဒိၣ်ဖု တမံၤတမံၤဂ့ၤ, တၢ်ဂ့ၢ်တၢ်ကျိၤတရၢဒီး ပကတၢၣ်ပီၣ်တၢၣ်ပီၣ်လၢခဲမးက့ၤ, အဃိန့ၣ်ဒုး မ့ၢ်ဘၣ်ဖျီၣ်လၢခဲကီးဒီး ပကဖျီၣ်ဘၣ်ဆၣ်သနာ်က့န့ၣ် ကဲ အဝဲပုၢ်န့ၣ် နမၢပှၤဖိသၣ်လဲၤကိးန့ၢ်သး နဖိခွါဒီးသးဖိခွါလၢအပုၢ်ဒ့ခွါပိာ်ယီၤမုၢ်ဒၢဒ်ယဲၢ်, ဖးညၣ်လံာ်ဒီးဖးနါနၢခံဂၤန့ၣ် လဲၤဃုဖိဃုမါဖဲလဲၣ် ယံၤတၢ်လဲၣ်ပှၤခံဂၤန့ၣ် ဝဲတဘျီန့ၣ် ဖးထီကံၣ်လီၤ ဝ့ၢ် ဖဲလဲၣ်ဖိဒိၣ်, နလဲၤကိးနကၠီဖးညၣ်လံာ်ဒီးဖးနါနၢဒ်ယဲၢ်နၤ တဲအီၤပၢ်ကိးအီၤတဲအီၤ, အဖိသၣ်လဲၤကံၣ်ထဲခွဲထဲခွဲထဲခွဲလဲၤ လဲၤတုၤလီၤဒုးကိး ဝ့ၢ်ကၠီ ဝ့ၢ်ကၠီ ဖးညၣ်လံာ်ဖးနါနၢ, သုပၢ်ကိးသုတၢ်ဂ့ၢ်တၢ်ကျိၤအရ့ဒိၣ်အသ့ၣ်ညါဘၣ် ပှၤခိၣ်ပှၤနမှံဟဲမုၢ် ပၢ်ကိးသု, အီၤ, ဒီး ဘျီန့ၣ် ဖးညၣ်လံာ်တဲကဲ ပုၢ်ဒ့ ပိာ်ယီၤမုၢ်ဟဲအိၣ်ကိးနၤလၢခံမးနီၤ ကၠီပဝဲခံဂၤဒ်ပက့ၤလီၤ. ဘျီန့ၣ် ဖးညၣ်လံာ်ဒီးဖးနါနၢန့ၣ် ဟဲက့ၤနၤ ဟဲက့ၤ ဟဲက့ၤမ့မ့ၢ်တဲလၢဖုၣ်န့ၣ် ပှၤဟဲက့ၤဝဲတုၤ, ပှၤတုၤလၢဟဲက့ၤဝဲတုၤတဘျီန့ၣ် ထံၣ်ဒီးပှၤတမှံၤဖဲန့ၣ်ခံဂၤနၤ, ဆ့ၣ်နီၤပာ်ကဲဒၣ်မုၢ်နီၤယလီၤ. တဘျီန့ၣ် နမ့မ့ၢ်လၢဖါဆွံဒီးဖါထီၣ်ဒုး ပှၤသုသ့ၣ်ဒီပုၢ်ဝဲၢ်ခံဂၤန့ၣ် ကွၢ်လီၤမဲာ်ယၤခီ ယၤခီနၤ ပဖိခွါဒုး ပှၤကဲဝဲပှၤကညီလၢပှၤဖးန့ၣ်လီၤ. အဃိန့ၣ်ဒုး တၢ်တဲအီၤကဲ အဝဲပုၢ်ဒ့ နသုခံဂၤန့ၣ် ခဲမုၢ်ဂီၤန့ၣ် သးကမၢသးဖိခွါ သးကပျၢ်လီၤသးဖိခွါ ဒီးသးပုၢ်ဒ့ခွါဖိခွါ, အဃိန့ၣ် သးဖိခွါန့ၣ် ပှၤကိးအမံၤလၢဖါညၣ်လံာ်, သးပုၢ်ဒ့ခွါဖိခွါန့ၣ် ပှၤကိးအမံၤလၢဖါနၢနၢ အသုသ့ၣ်ခံဂၤဒီးပှၤ လၢခူပူၤပှၢ်ပူၤတပၤဒီး မၤသးသ့ၣ်ညါဝဲအါဒိၣ်န့ၣ် ပှၤတစဲးဖိ, အဃိန့ၣ်ဒီး သးကပျၢ်လီၤအသုသ့ၣ်ခံဂၤန့ၣ် သးကမၢအလဲၤမၤစၢၤနသုဒူဖိတဝီဖိ, ဘျီဘျီဒီး မ့မ့ၢ်လၢ ပှၤဒီဒိၣ်ဖုခံဂၤန့ၣ် ကွၢ်လီၤမဲာ်ညါခီညါခီအပှၤ ကးကျးလီၤခိၣ်မဲမဲယလီၤ, ကွၢ်ပှၤခံဂၤဒီးဒိၣ်ပိာ်ခွါဒီးဘၣ်ဒုးဘၣ်ဒ့က့ၤနၤ, ပှၤတၢ်အၢသ့ၣ်ညါနၤကၠီ, နမ့ၢ်ပျၢ်လီၤလၢနသုဖိခွါခံဂၤဒီးအဲၣ်က့ၤလီၤ, နသးကွၢ်နသုဖိခွါခံဂၤဒီးဘၣ်ဒုးဘၣ်ဒ့လီၤ. အဘျီတဲတဲအတဘျီဖိနၤ, မ့ၢ်လၢအဝဲဖါညၣ်လံာ်အဖျဲၣ်တဲပာ်ဖျဲၣ်ပာ်, တမံၤဂ့ၤတမံၤဂ့ၤဒီးအပှၤ ပမ့ၢ်လဲၤနၤကဒုးမုာ်နၤ, နသုမ့ၢ်တလဲၤဘၣ်ဒီး သ့လီၤတဘၣ်နီတမံၤဘၣ်, တၢ်မ့ၢ်သးပှၤသးဆိကမိၣ်သးကလဲၤကွဲညီဒီးသးပုၢ်ဒ့ခွါပိာ်ယွၤမုာ်ဒံးနၤ, သ့ၣ်ညါနၤ လဲၤပျးနခံမ့ၢ်မုာ်ဒီးလဲၤသု, တဘျီန့ၣ်ဒီး မ့မ့ၢ်လၢဖါညၣ်လံာ်န့ၣ် အဝဲကအံၣ်လီၤဒီးလဲၤဝဲလၢပိာ်ယွၤမုာ်အဒၢးန့ၣ်, ပှၤဝဲလဲၤဝဲတုၤလၢပိာ်ယွၤမုာ်အဒၢးန့ၣ် ပိာ်ယွၤမုာ်တဲအီၤ ဟၢ ဖျီဒီးကၠီညၣ်လံာ်, နတၢ်န့ၣ်နစံၣ်လီၤနခံတဒၢဒံးဒီးနတၢ်န့ၣ်, နဟဲပာ်လီၤဒီးဒ်မး, အတၢ်ဧၢ ပုၢ်ဒ့ ကၠီဒ်ကတဲဒီးနတၢ်အၢတၢ်ကျိၤတစဲးဖိ, နအဃိန့ၣ်ဒီးလၢသးဒၢးန့ၣ် ပှၤဒူဖိတဝီဖိ ပှၤခိၣ်ပှၤတမှံၤဟဲခံဂၤ နတဲဝဲလၢအဒူတဝီခီန့ၣ်ဒီး တၢ်မၤတၢၢ်ဒီးတၢၢ်လီၤတၢ်မံၤဘီၣ်သိၣ်ဟါမတၤသ့ၣ်ညါဘၣ်နၤအဃိန့ၣ်ကဲ, တမံၤဂ့ၤတမံၤဂ့ၤဒုးအပှၤ နသးပၢ်ဒုးမၢလီၤသး, အပၢ်မၢလီၤသးဒုးမၢလီၤသးဒီး ပှၤသးပုၢ်ဒ့ အဝဲသးပၢ်ပုၢ်ဒ့ခွါအဖိခွါဖါနၢနၢခံဂၤလီၤ. အဃိန့ၣ်ဒီး အဝဲကဲလၢသးပၢ်ပုၢ်အဃိန့ၣ်ဒီး အဖိခွါဒီးသးကိးလၢပုၢ်ဒ့လီၤ. အဃိန့ၣ်ဒီး ဖါနၢနၢဒီးသးလီၤ ခံဂၤန့ၣ် အဃိန့ၣ် တမံၤဂ့ၤတမံၤဂ့ၤဖဲလဲၣ်ပုၢ်ဒ့ပိာ်ယွၤမုာ်, မ့ၢ်နကပယၢ်ညီကၠီခံဂၤနၤ ပလဲၤသၢဂၤဝံၤလီၤ. အဃိန့ၣ်ဒီး နလဲၤမုာ်ဧါ, နလဲၤမ့ၢ်မုာ်ဒီးကတဲာ်ကတီၤဒီးပာ်သးလီၤ. ပိာ်ယွၤမုာ်ကနၤဒီးယၤခီယၤခီ, အသ့ၣ်ညါနၤကၠီ, နမ့ၢ်သးဖျိးဒီးဖျိးသုနၤ, ဝဲဘျီန့ၣ်သးခုဝဲဒိၣ်ကတၢၢ် အဝဲက့ၤ, ပိာ်ယွၤမုာ်တန့ၣ် ကတဲာ်ကတီၤဒီးဝဲတၢ်ဖိတၢ်လံၤတစဲးဖိတမှဲဖိကျိချံပှၤသးဝံၤလီၤဒီး ပှၤသုသ့ၣ်န့ၣ် ကတဲာ်ကတီၤဒီးဝဲတနၤဒီးမံ, ဝဲဒၣ်မံ မံမံမံ ပမ့ၢ်တဲလၢမုၢ်ဆ့ၣ်နီၤန့ၣ် ပှၤပိာ်ယွၤမုာ်ဒီးဟဲအိၣ်ကၠိအဂီၢ်မး, အပိာ်ယွၤမုာ်ဟဲအိၣ်ကၠိအီၤဒုး အီၣ်အီၣ်မ့ၤအီထံဒုးပတတဲလၢၤဘၣ်, နီၢ်ဘိၣ်ထီၣ်မ့ၢ်ဘိၣ်ထီၣ်ထံဒုးပတတဲလၢၤဘၣ်, တဘျီန့ၣ် ပှၤသုသ့ၣ်ဖဲန့ၣ်ခဲလၢာ်ခဲဆ့ဒုး အဝဲဃုဂၤဒီး အဝဲယဲၢ်ဂၤသ့နီၤ, ပိာ်ယွၤမုာ်တဂၤ ဖါညၣ်လံာ်တဂၤ ဖါနၢနၢတဂၤ ဒီးပှၤတဝီဖိလၢ ပှၤခိၣ်ပှၤတမှံၤဟဲကိးဝဲပှၤမိၤဆိဖဲန့ၣ်သ့ ယဲၢ်ဂၤနၤ, ပှၤတဘျီန့ၣ် သုသ့ၣ်ယဲၢ်ဂၤန့ၣ် ဝံၤဒီးဝဲထၢၣ်ဖိမိၢ်ဖိကျိဖိဝၣ်ဖိတဘျီန့ၣ်, ပှၤသုသ့ၣ်ပိာ်ယွၤမုာ်ဖါညၣ်လံာ်ဒီးဖါနၢနၢန့ၣ် ပျၢ်ဒီးဝဲဒၣ်ဖါတံၢ်ဖဲန့ၣ်ခံဂၤနၤခံသ့, အတၢ်ဒုးလိၤဒုးလိၤလၢကၠီက့ၤလီၤတဲဝဲ, ပျၢ်ဒီးဖဲန့ၣ် ပှၤဒီဒိၣ်ဖုဖဲန့ၣ်ခံဂၤန့ၣ်, ဒီးအသုသ့ၣ်န့ၣ်ဟဲက့ၤဝဲလၢအဒူတဝီန့ၣ်လီၤ. အဃိန့ၣ်နီၢ်ကဲနီၢ်ဒီပုၢ်ဒီဝဲၢ်သ့ၣ်, နပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢ သရၣ်ဖးဒိၣ်ဖါခ့ယုၢ်အလံၤခွါစီၤပိာ်ယွၤမုၢ်, အဝဲအကိးလွံၢ်ကိးတကိးဒုး ပှၤကတၢၢ်ဝဲဒၣ်ဖဲဖဲလီၤ. အဃိန့ၣ်ဒီးအကိးလွံၢ်ကိးတကိးဒုး မ့ၢ်မုာ်ဘၣ်တမုာ်ဘၣ်ဒုး တဲလီၤတံၢ်နသုတဘၣ်ဘၣ်. လိၣ်ဒၣ်လၢပှၤဒိကနၣ်တၢ်ဖိလီၤ. အဃိန့ၣ်န့ၣ် တမံၤဂ့ၤတမံၤဂ့ၤ ပကအိၣ်ခိးဒိကနၣ် ဟ့ၣ်ဂံၢ်ဘါသကိးလၢ ယဲၢ်ကိးတကိးတက့ၢ်. ဘၣ်မနုၤအဃိလဲၣ် အဝဲယတၢ်ဆၢကတီၢ်န့ၣ် စှၤ ပှၤဒီပုၢ်ဒီဝဲၢ်အိၣ်တနီၤက့ၤ မ့ၢ်တဲန့ၢ်အီၤတဟါတဖျၢၣ်တဟါတဖျၢၣ်တဘျီတဖျၢၣ်သ့, ဝဲတၢ်မ့ၢ်သးဘၣ်တဘျီဘျီန့ၣ် ယပူတဖျၢၣ်န့ၣ် ယဘၣ်တဲအီၤခံဘျီညါ, ယကနၣ်န့ၣ် ယတိၢ်တန့ၢ်ဘၣ် ယၤန့ၣ်ခိၣ်နူာ်ဃၢခီသ့ၣ်ညါဘၣ်, ဒီးတၢ်ဖံးတၢ်မၤဘျီန့ၣ် ပှၤခိၣ်နူာ်ကဲဒီး အဝဲဒ်ခဲလၢာ်ယလီၤနၤဧၢ, မၤယလၢကဘၣ်တီၣ်ဒီး တၢ်စက့ကန့ၣ်သ့ အဃိန့ၣ်ဒီးတမံၤဂ့ၤတမံၤဂ့ၤ ပတတဲကွံာ်တဲကွၢ်တၢ်လၢၤဘၣ်. အဃိန့ၣ်ဒီးပတၢ်ဆၢကတီၢ်ဒ်မ့ၢ်ဝဲဒၣ်လၢာ်ဝဲဒၣ်လံ, စံးဘျုးစံးဖှိၣ်ဘၣ်ဒိကနၣ်တၢ်ဖိကိးဒံနီၢ်ဂၤဒဲး, ဒီးလၢယတဲဒ်သုပူဖိတဖျၢၣ်ဒီး မ့ၢ်လီၤတိၢ်လီၤတဲာ် လီၤဖျဲးလီၤဟိ ကမူကမၣ်တလၢကၠီပှၤမူဒီးဝံသးစူၤလီၤ. သးအိၣ်စံးဘျုးအဝဲကနၣ်တၢ်ဖိကိးဒံနီၢ်ဂၤဒဲး လၢဟ့ၣ်ဂံၢ်ဘါဘၣ် အဃိန့ၣ်ဒီး မ်နသုကမၤန့ၢ်အီၤကဲပူၤဒုၣ်ပူၤဒါကိးဒံနီၢ်ဂၤဒဲးတက့ၢ်. ပကတိၢ်လီၤကဒီးပသးဆူညါတဖျၢၣ် လၢယဲၢ်ကိးတကိးန့ၣ်တက့ၢ်. အဃိန့ၣ်ဒီးတၢ်ဘျုးလီၤနီၤ. Bye bye.